ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, ဒီပုၢ်ဝဲၢ်သ့ၣ် တဟဲထီၣ် live ဘၣ်န့ၣ် အိၣ်ဝဲဒၣ်တဘျုးသီလံနီၤ, ဒီးတနံၤညါအံၤန့ၣ် ယအဲၣ်ဒိးတဲပၠးသုအါထီၣ်ဘၣ်ဃးဝဲဒၣ်ဒီး hyper fun, hyper verse, hyper nation အဂ့ၢ်အကျိၤသ့ၣ်တဖၣ်တစဲးနီၤ, ဒ်န့ၣ်အသိးန့ၣ်နီၤ ယအဲၣ်ဒိးဟ့ၣ်ပလီၢ်ဝဲဒၣ်ပှၤကညီဖိသ့ၣ်တဖၣ်မ့ၢ်နီၤ, လၢကပလီၢ်သးလၢ cryptocurrency scam နီၤ, တၢ်လၢ scam န့ၣ်အိၣ်ဝဲဒၣ်အကလုာ်ကလုာ်နီၤ, ဒီးပှၤလၢအ scam တၢ်လၢအဟးကိး phone ဒီးအလံၣ်အီၣ်ပှၤစ့အိၣ်အသိးန့ၣ် ပှၤလၢအဒုးအိၣ်ထီၣ်ဝဲဒၣ်ဒ်သိး company အပိာ်စးဒီတဖျၢၣ်ဒီး အ scam ဝဲဒၣ်ပှၤလၢအကထိလၢအကယၤဒီးအန့ၢ်ဘၣ်စ့လၢအ billion စ့ၢ်ကီးန့ၣ် အိၣ်ဝဲဒၣ်လီၤနီၤ. အဃိသတးန့ၣ် တမ့ၢ်ဝဲဒၣ်လၢအ company တခါအံၤဒ်ပှၤတ့ထီၣ်တၢ်သ့ၣ်တဖၣ်အံၤဒ် မ့ၢ်ပှၤလၢအဝဲန့ၣ် ပထံၣ်လၢအမိၢ်လံမိၢ်ပှၢ်ဒီး တကဲ scam ဒ်န့ၣ် ဒ်န့ၣ် တကဲ scam ဘၣ်ကန့ၣ်သ့ၣ်နီၤ, ဘၣ်သ့ၣ်သ့ၣ်သုကဆိကမိၣ်ကန့ၣ် ဘၣ်ဆၣ်ဒီးနီၤ အပူၤကွံာ်တနံၤန့ၣ် ယထံၣ်ဝဲဒၣ်လၢ ဒီပုၢ်ဝဲၢ်တဂၤနီၤ အကွဲးဝဲဒၣ် article တခါဒီး ယတသ့ၣ်ညါဝဲဒၣ်မတၤလီၤတံၢ်လီၤဆဲးဘၣ်. ဘၣ်ဆၣ်ဒီး ယနၢ်ဟူဝဲဒၣ်ဖးအါညါနီၤ လၢပှၤလၢအမၤဝဲဒၣ် hyperverse မ့ၢ်ဂ့ၤဒီး hyper fun မ့ၢ်ဂ့ၤဒီး အစ့တန့ၢ်က့ၤဘၣ်နီၤ. လၢတၢ်န့ၣ်အဃိန့ၣ် ယနာ်ဝဲဒၣ်လၢ ဘၣ်သ့ၣ်သ့ၣ်တၢ်ကွဲးဝဲန့ၣ် တမ့ၢ်ဝဲဒၣ် လီၤတံၢ်လီၤဆဲး 100% ဘၣ်. ဘၣ်ဆၣ်ဒီး တၢ်လၢအတဲသ့ၣ်တဖၣ်န့ၣ် ကဲဝဲဒၣ်လၢတၢ်လၢ ပှၤကြၢးပလီၢ်သးမ့ၢ်နီၤ. စံးတၢ်န့ၣ် ပကြၢးပလီၢ်သးစ့ ဟံးန့ၢ်ဝဲဒၣ်တၢ်အဒိအတဲာ်စ့ လၢတၢ်န့ၣ်အဃိန့ၣ် ယ share ဒီး ဖဲန့ၣ်ဒီးတၢ်ဂ့ၢ်ပိာ်ထွဲထီၣ်ဝဲဒၣ်အခံနီၤ, ပိာ်ထွဲထီၣ်ဒီးအခံ ဒီပုၢ်ဝဲၢ်တနီၤလၢအမၤဝဲဒၣ်လၢ hyper fun ဒီး hyperverse တခါအံၤန့ၣ် အဝဲသ့ၣ်တဲဒၣ်လၢ တမ့ၢ် scam ဘၣ်, ယတသ့ၣ်ညါနၢ်ပၢၢ်တၢ်ဘၣ်, ယဟးတဲကြီတၢ်, ဒီး တၢ်ဝဲန့ၣ်မ့ၢ်နီၤ, ဒီးယဃုသ့ၣ်ညါနီၤ, ပှၤတဲယၤလၢယတသ့ၣ်ညါတၢ်ဘၣ် ယဟးတဲကြီတၢ်ဒီးယဃုသ့ၣ်ညါ, ဒီးယဃုသ့ၣ်ညါဒီးတၢ်လၢယထံၣ်သ့ၣ်တဖၣ်န့ၣ်နီၤ တမ့ၢ်တၢ်လၢအဂ့ၤဘၣ်နီၤ. စံးတၢ်န့ၣ်နီၤ နလဲၤကွၢ်လၢ YouTube န့ၣ် video ဒီဒူၣ်လၢပှၤ review ဝဲဒၣ်လၢအဟ့ၣ်ဝဲဒၣ်လၢ thumbs down နီၤ, bad နီၤ, ပှၤကွဲးလီၤဝဲဒၣ် comment လၢအလဲၤထၢနုာ်လီၤဘၣ်စ့လၢတန့ၢ်က့ၤစ့ဘၣ်နီၤ, အိၣ်ဒီဒူၣ်ဒီး video သ့ၣ်တဖၣ်တကးဒံးဘၣ်နီၤ. တုၤလၢအမဲရကၤတၢ်ကစီၣ်သန့လၢအဒိၣ်နီၤ, လၢအမ့ၢ်ဝဲဒၣ် New York Times နီၤ. အဃိသတးန့ၣ် သုမ့ၢ်တဲလၢ okay မူမူအ့ ဟးတဲကြီတၢ်, you can say that နီၤ, နတဲသ့ ဘၣ်မနုၤဃိ ယမ့ၢ်လီၤ YouTuber လီၤ. ဘၣ်ဆၣ်ဒီး New York Times န့ၣ် အမ့ၢ်ဒၣ်တၢ်ကစီၣ်လၢအိၣ်ဒီး credibility နီၤ, မ့ၢ်တၢ်ကစီၣ်သန့ဖးဒိၣ်လၢအဝဲန့ၣ် အမူးနီၣ်ဖးဒိၣ်တခါလၢဘၣ်တၢ်ပာ်လုၢ်ပာ်ပှ့ၤအီၤအဃိန့ၣ် New York Times ဒၣ်လဲာ်န့ၣ် ကွဲးဝဲဒၣ်လၢ hyper fun, hyperverse တၢ်တခါအံၤန့ၣ် အကဲဝဲဒၣ် Ponzi scheme နီၤ. တၢ်လၢ Ponzi န့ၣ် အကဲဒၣ်ပှၤတဂၤအမံၤလၢ Ponzi အဝဲဒုးအိၣ်ထီၣ်ဝဲဒၣ် business တခါလၢ လီၤဂာ်ဝဲဒၣ်ဒ်သိးအကျိၣ်စ့တပာ်နီတဘၣ်ဘၣ် ဟးမၢဝဲဒၣ်ပှၤထၢနုာ်လီၤထၢနုာ်လီၤဒီး ဒ်သိးလီၤဂာ်ဒ်သိး ပှၤထၢနုာ်လီၤဝဲဒၣ်စ့တခါန့ၣ်လီၤ. ပှၤမ့ၢ်တထၢနုာ်လီၤစ့လၢၤဘၣ်န့ၣ် အစ့တအိၣ်လၢၤဘၣ် business လီၤပှီၢ်ဒ်န့ၣ်အပိာ်စးမ့ၢ်နီၤ. အဃိန့ၣ် တၢ်ကိးဝဲဒၣ်လၢ Ponzi scheme မ့ၢ်နီၤ. အဃိန့ၣ် ယကပျးဝဲန့ၣ်ဒၣ်သု evidence နီၤ. ဒီးဆိကတၢၢ်ယအဲၣ်ဒိးစံးန့ၣ်နီၤ hyperverse, hyper fun, hyper nation နီၤ, တၢ်လၢ scam န့ၣ် အဆီတလဲအမံၤအါနီၤ. အဃိသတးန့ၣ် အဝဲအံၤလီၤနီၤ cryptocurrency အ company ဝဲန့ၣ် ဆီတလဲအမံၤတဘျုးခါနီၤ. ဘၣ်မနုၤဃိအဆီတလဲအမံၤလဲၣ် ယကရှဲပျးသုနီၤ. နာ်က့တၢ်လၢယအဲၣ်ဒိးစံးန့ၣ် တၢ်တမံၤ ယဲယတမၤဝဲဒၣ် hyper fun, hyperverse ယတဖၢနုာ်လီၤစ့ဘၣ်, ယစ့တလီၤမၢ်နီတဘၣ်ဘၣ်, တလိၣ်ယကိၢ်ယဂီၤဘၣ် မ့ၢ်ဧါ. ဘၣ်မနုၤဃိလၢယဘၣ်သးတဲလဲၣ်, ဒီးယနၢ်ဟူပှၤဟဲတဲပျးယၤ ပှၤလၢအတူၢ်ဘၣ်တၢ်နီၤ, သရၣ်မုၣ် ယဖၢနုာ်လီၤစ့ပှဲၤအံၤပှဲၤအံၤနီၤ, တန့ၢ်ဘၣ်က့ၤဘၣ်တၢ်ကိၢ်တၢ်ဂီၤညါနီၤ, စ့တမ့ၢ်လၢအပီၢ်ဘၣ်နီၤ, တမ့ၢ်လၢအမၢဘၣ်နီၤ, စ့လၢအကလါနီၤ. အဃိန့ၣ် ယအဲၣ်ဒိးတဲဝဲဒၣ်လၢ ဒီပုၢ်ဝဲၢ်လၢအမၤဝဲဒၣ်သ့ၣ်တဖၣ်န့ၣ်မ့ၢ်နီၤ, လၢနကဟဲတဲအါဝဲဒၣ်ပှၤလၢအ share တၢ်ကစီၣ်ဒ်သိးယၤအလီၢ်န့ၣ် ရှဲပျးပှၤလၢအစ့လီၤမၢ်သ့ၣ်တဖၣ်နီၤ. နမ့ၢ်တဲလၢ okay တၢ်ဝဲအံၤတမ့ၢ် scam ဘၣ်ဒီး ရှဲပျးအဝဲသ့ၣ်တဖၣ် တမ့ၢ် scam ဘၣ်လၢကျဲဒ်လဲၣ်, စ့သ့ၣ်တဖၣ်အံၤန့ၣ် ကမၤန့ၢ်က့ၤဝဲဒၣ်လၢကျဲဒ်လဲၣ် ဒီးလၢအဆၢကတီၢ်ဖဲလဲၣ်နီၤ. တၢ်ဝဲန့ၣ်မ့ၢ်အိၣ်န့ၣ်ဒီးနီၤ ကမ့ၢ်တၢ်ဂ့ၤနီၤ. ဘၣ်ဆၣ်ဒီးနီၤ နမ့ၢ်တဲလၢ တမ့ၢ် scam ဘၣ် နသုဟးတဲဟးဂီၤဒၣ်ကန့ၣ်လီၤဒ်န့ၣ် လဲၤဝ့ၤလဲၤဝီၤဖဲန့ၣ်လီၤ. ပှၤလၢအစ့ဆိဆၢန့ၣ် ဆိဒီဒူၣ် ဘၣ်တူၢ်ဘၣ်တၢ်ဆၢန့ၣ် တူၢ်ဘၣ်ဒီဒူၣ်မ့ၢ်ဧါနီၤ. အဃိန့ၣ် တချုးဒ်လၢယလဲၤဒံးဘၣ်န့ၣ်နီၤ ယကပျးန့ၢ်ဆိသုလၢ ဒီပုၢ်ဝဲၢ်အဝဲန့ၣ် စီၤထါစၢကပီၤစ့တဝဲနီၤ, အပူၤကွံာ်တနံၤန့ၣ်အီၤဒ်န့ၣ် သကိးတဲယၤလၢအဝဲအဲၣ်ဒိး share ဝဲဒၣ်တၢ်ဂ့ၢ်ဝဲအံၤမ့ၢ်နီၤ, ဘျီဒ်န့ၣ် ယကမၤန့ၢ် live streaming ယတဲလီၤမ့ၢ်ဧါနီၤ, ဒီးယဆိကမိၣ်အီၤ okay မ့ၢ်အဲၣ်ဒိး share ဒီးဂ့ၤမ့ၢ်ဧါနီၤ, တၢ်သံကွၢ်မ့ၢ်အိၣ်ဒီးပသံကွၢ်အီၤ, ဒီးယတဲအမ့ၢ်ကမၣ်ဒီးအဝဲတဲယၤသ့, ဘၣ်ဆၣ်ဒီးအဝဲ ယထံၣ်လၢအဝဲ တီထီၣ်ဆိ video လၢအတဲဝဲဒၣ် တဲဘၣ်က့ၤယၤလၢ ဘၣ်သ့ၣ်သ့ၣ် ယဟးတဲအကမၣ်ကလဲၣ်ကလဲၣ် video ခါန့ၣ် ဒီးယက share ဒၣ်တစဲးဖိနီၤ, ဒီးလၢဟါလီၤခီန့ၣ် အဝဲကိးကဒါက့ၤယၤနာ်က့ ဆိကမိၣ်အသွါတအိၣ်လၢၤဘၣ်မ့ၢ်နီၤ, တၢ်လၢယၤန့ၣ်မ့ၢ်နီၤ တမ့ၢ်ဝဲဒၣ်လၢယ အဝဲန့ၣ် Hyperverse တခါအံၤ တမ့ၢ်ယမူဒါလၢယကဘၣ် share န့ၢ်ပှၤကညီဖိလၢအစ့လီၤမၢ်ဘၣ်မ့ၢ်ဧါ, ဘၣ်ဆၣ်ဒီး ယကဲပှၤကညီတဂၤလၢအဒိသူၣ်ဒိသးတၢ် ဒီးပှၤကျိၣ်စ့လီၤမၢ်ညါလၢအကလးလၢအကလီၤဒီး ကယဲၢ်ပှၤကညီဖိလၢအမဲရကၤပူၤအစ့လီၤမၢ်န့ၣ်နီၤ, အစ့ၡိဝဲအံၤန့ၣ် ထီၣ်ဘးလၢခံကကွဲၢ်ညါအဃိသတးန့ၣ် ပှၤသ့ၣ်တဖၣ်န့ၣ် ဘၣ်ကြၢးကိၢ်တၢ်ဂီၤတၢ်လၢပှၤစ့ၡိအဂီၢ်နီၤ, တဘၣ်ကြၢးကိၢ်တၢ်ဂီၤတၢ်လၢယၤယဂီၢ်လၢကဘၣ်ဟဲတဲ ရှဲပၠးက့ၤယၤဘၣ်, ဘၣ်ရှဲပၠးပှၤလၢအစ့ၡိသ့ၣ်တဖၣ်မ့ၢ်နီၤ, အဃိန့ၣ် ပကကနၣ်ဆိဝဲဒၣ်တစဲးဒီးတၢ်အုၣ်ကီၤသ့ၣ်တဖၣ်န့ၣ် အိၣ်ဝဲဒၣ်လၢပှဲၤလၢပှၤစ့လီၤမၢ်သ့ၣ်တဖၣ်နီၤ, ဒီး အိၣ်စ့ၢ်ကီးဒၣ်တၢ်အုၣ်ကီၤလၢယဃုသ့ၣ်ညါအါထီၣ်နီၤ, ဘၣ်ဃးဝဲဒၣ်လၢ Hyperverse ဝဲအံၤအဂ့ၢ်နီၤ, နလဲၤထီၣ်လၢ YouTube ပူၤန့ၣ်နီၤ, လၢလာ်လၢထါန့ၣ် ပှၤဝဲန့ၣ် review ဝဲဒၣ်အဂ့ၢ်အကျိၤသ့ၣ်တဖၣ်နီၤ, scam scam နီၤ, တၢ်လၢ scam စံးတၢ်န့ၣ်နီၤ, ပှၤလၢအဒုးထီၣ်ဝဲဒၣ် business တခါန့ၣ်နီၤ တမ့ၢ်ဝဲဒၣ်လၢအစ့အိၣ်လၢအ business တခါအံၤအဂီၢ်ဘၣ်. ဒုးအိၣ်ထီၣ်ဝဲဒၣ် business တခါအံၤ ဟးဃ့ဝဲဒၣ်ပှၤစ့, ပှၤထၢနုာ်ထၢနုာ်ထၢနုာ်, ဒီးစ့တခါန့ၣ်နီၤ, ဒ်သိးပှၤဂၤန့ၢ်ဘၣ်က့ၤစ့တစဲးတမှဲၤန့ၣ် ဟဲဒၣ်လီၤလၢပှၤဂၤလၢအထၢနုာ်စ့အကျါလီၤ. တမ့ၢ်လၢပှၤတဂၤဒုးအိၣ်ထီၣ်အ business အစ့ဟဲနုာ်အဃိန့ၣ်ဘၣ်နီၤ, ကဲဒၣ်လီၤလၢပှၤဂၤလၢအထၢနုာ်ဝဲဒၣ်သ့ၣ်တဖၣ်အစ့လီၤ. ဒီးတုၤမ့ၢ်လၢပှၤမ့ၢ်ကထုးလီၤက့ၤစ့အီၤဒ်န့ၣ် အဝဲသ့ၣ်ပံးကွံာ်ဝဲဒၣ်ကြၢးနီၤ, ဘၣ်မနုၤဃိလဲၣ်နီၤ, ပှၤမ့ၢ်ထုးလီၤကွံာ်ပှၤစ့အီၤန့ၣ် အစ့တအိၣ်လၢၤနီတဘၣ်နီၤ, အ cryptocurrency ဝဲန့ၣ်န့ၣ် အ value န့ၣ် zero လီၤ နထံၣ်ဧါ. အဃိန့ၣ်နီၤ, လၢတၢ်န့ၣ်အဃိန့ၣ် ပှၤထုးက့ၤစ့တန့ၢ်ဘၣ်. အဃိန့ၣ်နီၤ, yes, business ဝဲအံၤန့ၣ်နီၤ, ပှၤလၢအမၤတၢ်ခိၣ်နၢ်သ့ၣ်တဖၣ်န့ၣ် နကထံၣ်ဝဲဒၣ်အမဲာ်သးနါသးဒီးအရှဲပၠးတၢ်ဂ့ၢ်တၢ်ကျိၤနီၤ, ဘၣ်ဆၣ်ဒီးနီၤ, အဝဲန့ၣ် အ business အ model ဝဲအံၤန့ၣ်နီၤ, သူၣ်လီၤဝဲဒၣ်လၢ ကမၤန့ၢ်ဝဲဒၣ်စ့လၢပှၤအိၣ်လီၤမ့ၢ်နီၤ, အဃိသတးန့ၣ် အကဲဝဲဒၣ် scam လီၤနီၤ. အဃိန့ၣ် ပကဒိကနၣ်ဆိဝဲဒၣ်လၢ စီၤ Tyson ကပီၤစ့နီၤ, အဝဲ respond က့ၤဝဲဒၣ်ယၤနီၤ, ဘၣ်ဃးဝဲဒၣ်လၢယဖးဝဲဒၣ်ပှၤ article တခါန့ၣ်နီၤ, မ့ၢ်ဝံၤဒီးယကပျးန့ၢ်အီၤတၢ်အုၣ်ကီၤသ့ၣ်တဖၣ်လၢအဝဲကြၢးရှဲပၠးက့ၤပှၤကညီဖိလၢအစ့ဟးလီၤမၢ်သ့ၣ်တဖၣ်နီၤ, တလိၣ်မၤလၢဂီၤတၢ်ဆၢကတီၢ်ဒီး social media ဒ်သိးယၤဘၣ်နီၤ. န business မ့ၢ်မ့ၢ် legitimate န့ၣ်နီၤ, နရှဲပၠးဝဲဒၣ်ပှၤလၢအစ့လီၤမၢ်သ့ၣ်တဖၣ်ကဘၣ်သ့နီၤ. ဒီးတၢ်ဝဲအံၤန့ၣ်နီၤ, တမ့ၢ်တၢ်လၢအဝဲန့ၣ် အကလီကလးဘၣ်နီၤ, ပှၤစ့လီၤမၢ်လၢအကလးလၢအကလီညါနီၤ, နဟဲမၤတၢ်လၢအမဲရကၤဝဲအံၤန့ၣ်နီၤ, နစ့ကန့ၢ် 10 dollar 20 dollar န့ၣ် နကဘၣ်ဆၢထၢၣ်ဒီနၣ်ရံၣ်န့ၣ် သ့ၣ်ညါလီၤနီၤ, အဃိသတးန့ၣ် မူမူအ့ အဝဲအရၤလီၤဝဲဒၣ် Johnson James Two အဝဲအတၢ်ကွဲးတခါလၢအဝဲပာ်ဒ့ၣ်ပာ်ကမၣ်ယၤလၢယကဲဝဲဒၣ် ကညီဖိ အဝဲဒၣ် scammer ဒိၣ်ကတၢၢ်, ယမံၤဆီ Tyson ကပီၤစ့ ဒီးယ Facebook နာ်က့ မံၤ Tyson ကပီၤစ့လီၤ. ယနာ်က့ကဲဒီသကိးဒီးမူမူအ့လီၤ. ယတၢ်သံကွၢ်တခီန့ၣ် မ့ၢ်အဝဲဒၣ်အလဲၤဒိးန့ၢ်ဘၣ်အဝဲဒၣ် သက်သေအထောက်အထား ဒ်တခီလဲၣ် လၢယကဲလၢ စၢ်လံန့ၣ် အဝဲ 500 တလါန့ၣ် တကလီၢ် dollar လၢယကဘၣ်ဟးလံယပှၤကလုာ်သ့ၣ်တဖၣ်, ဒီးယဲယဟဲတုၤကီၢ်စထြ့လၢ 2004 လံ, ယကဲပှၤကညီဖိ, ဒီးယဲယဟဲလၢအဝဲဒၣ် မဲၢ်လး camp တဲကဝီၤ, ဒီးယဟဲတုၤ Sweden ဒုးကဲပှၤကညီလၢအဆိကတၢၢ်တဒူၣ်, ဒီးပဟဲတုၤတသီ ပသူၣ်ထီၣ်ပှၤကညီတၢ်ကရၢကရိ, ဒီး Okay, အဝဲကရှဲပၠးဒၣ်တၢ်ဒ်န့ၣ်လီၤနီၤ. နာ်က့ အဝဲန့ၣ်စ့တကလီၢ်ဧါ တန့ၢ်ဧါဒ်န့ၣ် ယတသ့ၣ်ညါဘၣ်, ဒီးယတတဲစ့ၢ်ကီးလၢအန့ၢ်ဘၣ်. ဘၣ်ဆၣ်ဒီးတၢ်လၢယဖးန့ၣ် ယဖးဒၣ်ပှၤလံာ်တဘ့ၣ်, ဒီးတၢ်လၢယတဲန့ၣ်အီၤဒ်န့ၣ် Hyperverse ဝဲအံၤန့ၣ် မ့ၢ်ဝဲဒၣ် scam နီၤ. အဃိသတးန့ၣ် business တခါလၢအကဲ scam ဒီးနမၤစၢၤ နဟး recruit ပှၤကညီဖိဒီဒူၣ်ဒီထၢ, ဒီးနလဲၤ recruit တၢ်န့ၣ်နီၤ, နတတဲအီၤလၢ risk နီၤ, စံးတၢ်န့ၣ် တၢ်လၢပှၤ invest န့ၣ် risk အိၣ်လီၤနီၤ, အါတက့ၢ်ကလီၤဝါသ့ၣ်လီၤ invest နီၤ, ဝဲပှၤကညီဖိသ့ၣ်န့ၣ် ပမၤတဘူၣ်ဘၣ်, ဘၣ်မနုၤဃိလဲၣ်, န invest ဝဲဒၣ်စ့န့ၣ်နီၤ အထီၣ်အလီၤအိၣ်မ့ၢ်ဧါနီၤ, ဒီးစ့အ့မ့ၢ်ထီၣ်န့ၣ် ဒ်သိး crypto တခါန့ၣ် အပှ့ၤမ့ၢ်ထီၣ်န့ၣ် နစ့ထီၣ်, crypto တခါန့ၣ် အပှ့ၤမ့ၢ်လီၤန့ၣ် နစ့လီၤနီၤ. တၢ်တဒူၣ်န့ၣ် ယသံကွၢ်ဝဲဒၣ်ပှၤလၢပှၤ recruit အကျါ ပှၤတဲပျၢ်သုစ့ဧါနီၤ, လၢနစ့လီၤမၢ်သ့န့ၣ် ပှၤတတဲဘၣ်, ပှၤတဲဒၣ်လီၤလၢ okay နမ့ၢ်ဖၢလီၤစ့ပှဲၤအံၤန့ၣ် နကန့ၢ်ဘၣ်က့ၤ နဖၢနုာ်လီၤ အဝဲန့ၣ် 1 ကလး နကန့ၢ်ဘၣ်က့ၤ 3 ကလး 4 ကလးနီၤ, ကန့ၣ်သ့ၣ်တဖၣ်လီၤ. အဃိသတးန့ၣ်နီၤ တၢ်ဝဲအံၤန့ၣ်မ့ၢ်ဝဲဒၣ် အဝဲန့ၣ် manipulation က့ၤ ဒီးမ့ၢ်ဝဲဒၣ်အဝဲန့ၣ် deceitful နီၤ, အဝဲန့ၣ်ကဲဒၣ်ဒ်သိးတၢ်တမ့ၢ်တတီဘၣ်နီၤ. အဃိသတးန့ၣ် နမ့ၢ်တဲတၢ်တမ့ၢ်တတီဘၣ် လၢနကမၤန့ၢ်စ့လၢပှၤအအိၣ်န့ၣ် ပှၤကိးလၢအကဲ scam န့ၣ် အဘၣ်လီၤမ့ၢ်ဧါနီၤ. ပှၤဟး scam တၢ်စ့ၢ်ကီး ပှၤမၤဒ်န့ၣ်လီၤမ့ၢ်ဧါ. Hello နီၤ, IRS တဲနဘၣ်ဟ့ၣ်စ့ပှဲၤအံၤပှဲၤအံၤ, နဘၣ်ဟ့ၣ်ပှၤစ့လၢန့ၣ်လၢန့ၣ် ဆှၢလီၤမ့ၢ်ဧါနီၤ. တၢ်ဝဲန့ၣ် scam နီၤ. အဃိသတးန့ၣ် မ့ၢ်ကဲဒၣ်လဲာ် business ဒၣ်လဲာ် ဒီး နမ့ၢ်မၤန့ၢ်ဝဲဒၣ် ဟး recruit န့ၢ်ဒၣ်ပှၤသ့ၣ်တဖၣ် ဒီးနတတဲအီၤတၢ်မ့ၢ်တၢ်တီလၢ okay နဖၢနုာ်စ့န့ၣ် နစ့လီၤဝဲအံၤလီၤမၢ်ကသ့နီၤ, crypto ဝဲန့ၣ် အထီၣ်အလီၤအိၣ်နီၤ, okay နကဖၢနုာ်လီၤဆံးအါဆံးအါလဲၣ်နီၤ, ပလီၢ်သးကၢ်န့ၣ်သ့ၣ်တအိၣ်ဘၣ်. ဟိ ဖၢနုာ်မ့ၢ်အါ ဖၢနုာ်မ့ၢ်အါနီၤ, နအီၣ်တလၢာ်လၢၤဘၣ် နသးမူတစိၤန့ၣ်နီၤ, ကၢ်န့ၣ်သ့ၣ်တဖၣ်မ့ၢ်ဧါ. အဃိန့ၣ် ကဲဒၣ်လၢအဝဲန့ၣ် deceive နီၤ, ကဲဒၣ်ဒ်သိးလၢအဝဲန့ၣ် တတဲတၢ်မ့ၢ်တၢ်တီဘၣ်မ့ၢ်နီၤ. အဃိန့ၣ် ပှၤကျိၣ်ပှၤစ့လီၤမၢ်ဝဲဒၣ်ဒီဒူၣ်နီၤ. အဃိသတးန့ၣ်နီၤ ယနၢ်ဟူဝဲဒၣ်လၢပှၤကညီဖိလၢအစ့လီၤမၢ်ဆၢဒၣ်လဲာ်န့ၣ် ကတဲဖျါဝဲဒၣ်လဲာ်ပှၤတအဲၣ်ဘၣ်နီၤ. ပှၤတဲဒၣ်လၢနကိးပှၤ scammer ဘၣ်လဲၣ်, ပတမ့ၢ် scammer ဘၣ်နီၤ. ဘၣ်ဆၣ်ဒီးလၢန့ၣ်ပှၤစ့စိလၢအကလၢ်ကလၢ်ညါ, ပှၤနီၢ်ဒီးမါဝၤလီၤဖးညါနီၤ, ပှၤသးပှၢ်လၢဖံးတၢ်မၤတၢ်သ့ၣ်တဖၣ်နီၤ, စူးဃာ်ဂီၤအကပၢၤကဝါဖိ အဒံၣ်ဖိဟ့ၣ်ဂီၤစ့ဖိ ဖၢနုာ်လီၤဝဲခဲလၢာ်နီၤ. အဃိသတးန့ၣ်နီၤ ပှၤစ့စိညါဒီဒူၣ်ဒီထၢ ပှၤထုးလီၤက့ၤစ့တန့ၢ်လၢၤဘၣ်, တၢ်ကိၢ်တၢ်ဂီၤဘၣ်ပှၤလီၤမ့ၢ်ဧါနီၤ. အဃိသတးန့ၣ်နီၤ တၢ်လၢအဝဲအဲၣ်ဒိး share န့ၣ် ကဘၣ် share ပျါဝဲဒၣ်ပှၤလၢအစ့လီၤမၢ်နီၤ, တလိၣ် share လၢယၤဘၣ်နီၤ. နမ့ၢ်တကဲ scam ဘၣ်ဒီး အကျိၤအကျဲလၢန share ပျါပှၤလၢ အဝဲန့ၣ် အဖၢလီၤအစ့သ့ၣ်တဖၣ်န့ၣ် ကသ့နီၤ. ဒီးအဂၤတမံၤန့ၣ်နီၤ တၢ်လၢကလံၤမ့ၢ်တဟဲန့ၣ် သ့ၣ်လၣ်တဟူဘၣ်မ့ၢ်ဧါနီၤ. တမ့ၢ်လၢယမ့ၢ်ပၢၢ်ထီၣ်ဒီး ယဂဲၤဆၢထၢၣ်တဲကြီတၢ်ဘၣ်နီၤ. ပှၤတဲဒီဒူၣ်ပှၤလၢအစ့လီၤမၢ်သ့ၣ်တဖၣ်န့ၣ် ယနၢ်ဟူတဘျုးလါလံ ဘၣ်ဆၣ်ဒီးယတမၤဃုာ် ယတခဲဃုာ်ဘၣ်နီၤ. ယတဆိကမိၣ်လၢအဒိၣ်အမုၢ်ထဲန့ၣ်ဘၣ်မ့ၢ်နီၤ. ဘၣ်ဆၣ်ဒီးတုၤမ့ၢ်နၢ်ဟူလၢပှၤစ့လီၤမၢ်ညါလၢအကလးလၢအကလီၢ်ဒီးနီၤ လီၤသးဘၣ်ဒိက့မ့ၢ်ဧါနီၤ. ဒီးယမၤ social media ဒီး ယမ့ၢ်တဟ့ၣ်ပလီၢ်ဝဲဒၣ်ပှၤကညီဘၣ်န့ၣ်နီၤ တဂ့ၤစ့ၢ်ကီးဘၣ်မ့ၢ်ဧါနီၤ. ဒီးတၢ်ကရၢကရိန့ၣ်မ့ၢ်လၢ မၤစၢၤပှၤဟဲတုၤတီသ့ၣ်တဖၣ် ယခိးကွၢ်တစးနွံတီၢ်ပူၤ တၢ်ဟဲနုာ်လီၤဒ်သိးလၢအဝဲသ့ၣ်တဲအသိးန့ၣ် ပာ်လီၤဘၣ်ဒါအဃိဒီး ယဟ့ၣ်ခီဟ့ၣ်နီၤလီၤ ယတကိးလၢအဘူးယၤသ့ၣ်တဖၣ် ဒီးအဝဲသ့ၣ်နာ်က့န့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်အတၢ်ဟဲနုာ်သ့ၣ်တဖၣ်ဒီး အဝဲသ့ၣ်စးရၤလီၤက့ၤလၢအသမံသကိးသ့ၣ်တဖၣ်လၢခံတီၤတီၤ တၢ်လၢပမၤ ပဟဲပနၢ်ၡ့န့ၣ် တမ့ၢ်လၢပဟးမၢဆူၣ်ပှၤကညီ ပထီၣ်ပှၤကညီခိၣ်သးဃံဒီးကျိမၢနုာ်လီၤဆူၣ်န့ၣ် တမ့ၢ်နီတဂၤဘၣ်. ပှၤကိးဂၤဒဲးအသးအိၣ် ဒီးပစၢ်ကွၢ်ဒီးပတၢ်ဟဲနုာ် ဒီးပတဲပျးပှၤကညီ ဒီးပှၤနာ်အီၤဒီးပှၤအသးလီတၢ်ဟဲနုာ် ဒ်သိးလၢပဒိးန့ၢ်ဒီးပှၤနုာ်လီၤလီၤ. ယဲဒၣ်နုာ်လီၤဆူၣ်လီၤမဲာ်ညါ မ့ၢ်တဲန့ၣ် နာ်က့ပှၤနုာ်လီၤမဲာ်အိၣ်ဒီဒူၣ်မ့ၢ်နီၤ. တၢ်လၢ hyper fur hyper သ့ၣ်တဖၣ်န့ၣ် ဟဲကဲဒၣ်လၢ 2017 လံမ့ၢ်နီၤ. ပှၤနုာ်လီၤလၢမဲာ်အိၣ်ဒီဒူၣ် လၢစ့ကွဲးလၢအဝဲဒၣ်အဂ့ၤဆၢထၢၣ်ဒီးပှၤ Okay နီၤ, အဃိသတးန့ၣ်နီၤ စ့မ့ၢ်န့ၢ်က့ၤတပှၢ်တၢၢ် ဘၣ်မနုၤဃိလၢပှၤထုးလီၤစ့တန့ၢ်ဘၣ်လဲၣ်နီၤ. ဘၣ်မနုၤဃိလၢ အဝဲန့ၣ် ပှၤအိၣ်ခိးဝဲဒၣ်လၢအနံၣ်လံနီၤ, အစ့န့ၣ်တန့ၢ်လၢၤဘၣ် ထုးလီၤတသ့ဘၣ်နီၤ, မၤဘူတသ့ဘၣ် ဘၣ်လဲၣ်နီၤ. ဘၣ်မနုၤဃိလဲၣ်နီၤ, တၢ်လၢပှၤ invest ဝဲဒၣ် cryptocurrency န့ၣ်နီၤ, ဘၣ်သ့ၣ်သ့ၣ် သုဆိကမိၣ်လၢယတနၢ်ပၢၢ်ဘၣ်, ယနၢ်ပၢၢ် ယဖျိ business အကျိာ်နီၤ. အဃိသတးန့ၣ် ယသကိးလၢ invest ဝဲဒၣ်အိၣ်, ယတ invest ဘၣ်န့ၣ် ခီဖျိလၢယပျံၤဝဲဒၣ်နီၤ, အမ့ၢ်ထီၣ်န့ၣ်ထီၣ် အမ့ၢ်လီၤန့ၣ်လီၤ စ့လီၤမၢ်သ့မ့ၢ်ဧါနီၤ. အဃိသတးန့ၣ် ယတ invest ဘၣ်နီၤ. ဘၣ်ဆၣ်ဒီးနီၤ ပှၤလၢအ invest ဝဲဒၣ် cryptocurrency နီၤ, ဒ်သိး HyperVerse န့ၣ် အကဲစ့ၢ်ကီး cryptocurrency လီၤနီၤ. ဒီးတခါန့ၣ်နီၤ အဝဲသ့ၣ်ဖၢနုာ်လီၤအစ့နီၤ, ထံၣ်ဝဲဒၣ်ခဲလၢာ်လီၤ အစ့ထီၣ်လီၤသ့ၣ်, အဒိစ့စ့အ့ၣ်လီၤနီၤ, အပျံၤတၢ် အဲၣ်ဒိးထုးလီၤက့ၤအစ့ခဲလၢာ် ထုးလီၤဝဲဒၣ်န့ၣ်လီၤနီၤ. အဝဲန့ၣ် ဘၣ်မနုၤဃိလဲၣ် company ဝဲန့ၣ် တမ့ၢ် scam ဘၣ်မ့ၢ်နီၤ, တမ့ၢ်ဝဲဒၣ် company လၢသးလီနစ့ဘၣ်မ့ၢ်နီၤ. ဘၣ်ဆၣ်ဒီးမ့မ့ၢ်ဝဲဒၣ်လၢ Hyperfund, Hyperverse, Hypernation နီၤ, နကွၢ်စၢ် company ဝဲဆီတလဲအမံၤတဘျုးဘျီနီၤ, လၢတၢ်ဂ့ၢ်မနုၤလဲၣ် ကစဲပျါခဲကိာ်နီၤ. ဘၣ်မနုၤဃိလဲၣ်န့ၣ်နီၤ, အဝဲသ့ၣ်န့ၣ် အ business ဝဲန့ၣ် Ponzi scheme နီၤ, စံးတၢ်န့ၣ် စ့န့ၣ်ဟဲဒၣ်လီၤလၢပှၤ recruit ဝဲဒၣ်အအိၣ်လီၤနီၤ, အကစၢ်စ့လၢအဖၢနုာ်လီၤဝဲန့ၣ်တအိၣ်ဘၣ်နီၤ. အဃိသတးန့ၣ်နီၤ လၢတၢ်န့ၣ်အဃိမ့ၢ်နီၤ လၢစ့န့ၣ်ဒီးယုၢ်လီၤမ့ၢ်နီၤ, ဖဲပနုာ်ဖဲလါ Zoom meeting ပူၤနီၤ, token ဒ်ပထၢန့ၣ်လၢၤဘၣ်. နာ်က့အခဲတုၤခဲဒၣ်လဲာ်န့ၣ် Hyper Wallet token အိၣ်တခါနီၤ, ဘၣ်လဲၤလၢ staking တပၤအီၤ, အဝဲန့ၣ်ဟ့ၣ်နၤ Hyper Wallet token န့ၣ် တုၤမုၢ်ဆါန့ၣ် ပထၢန့ၣ် နာ်က့အပှ့ၤဒ်ပှ့ၤလီၤဖးအါညါ, အဝဲန့ၣ် တၢ်သ့ၣ်တဖၣ်ဒီးပဃုသ့ၣ်ညါဘူးဒ်ဒီး ပနၢ်ပၢၢ်ဖးကီညါမ့ၢ်နီၤ, ဘၣ်မနုၤဃိဘၣ်ပတုာ်ဒၣ်ဒ်န့ၣ်လဲၣ်, ဒီးပသ့ၣ်ညါ reason န့ၣ်အိၣ်ဒီဒူၣ်မ့ၢ်နီၤ, ခီဖျိ crypto စ့ကွဲးခဲအံၤန့ၣ် အပှ့ၤလီၤ, ဒီး Hyper Nation သ့ၣ်တဖၣ်သ့ၣ်တဖၣ်န့ၣ် အဝဲသ့ၣ်ထုးထီၣ်စ့အါအါ, ဒီးပှၤလၢအသီတဖၣ်ဟဲနုာ်တအိၣ်လၢၤဘၣ်အဃိဒီး အဝဲသ့ၣ်နာ်က့န့ၣ် စဲးလဲၤတသ့ဘၣ် company အတဲဒၣ်ပှၤထုးထီၣ်စ့အါမ့ၢ်ဧါ, company ဝဲန့ၣ် အစ့တအိၣ်နီတဘၣ်ဘၣ်, အစ့ဆၢန့ၣ်မ့ၢ်ဒၣ်ပှၤလၢအဖၢနုာ်ဝဲသ့ၣ်တဖၣ်လီၤ. ပှၤလၢဖၢနုာ်ဝဲသ့ၣ်တဖၣ်မ့ၢ်ထုးက့ၤစ့န့ၣ် အဝဲ company ဝဲန့ၣ် လီၤပှီၢ်လီၤ. တၢ်ဝဲန့ၣ် ပှၤကိးဝဲဒၣ် Ponzi scheme နီၤ. အဃိသတးန့ၣ် မ့မ့ၢ် company လၢအစ့အိၣ်န့ၣ် ပှၤထၢနုာ်လီၤစ့နာ်က့ ပှၤမ့ၢ်ထုးထီၣ်က့ၤန့ၣ် တလီၤပှီၢ်ဘၣ်နီၤ. ဘၣ်မနုၤဃိလဲၣ် အစ့လၢအကလဲၤတရံးဝဲဒၣ်အိၣ်. အဝဲအံၤန့ၣ် company ဝဲန့ၣ် it's built from nothing နီၤ, zero နီၤ. စံးတၢ်န့ၣ် တမ့ၢ်ဝဲဒၣ်လၢပှၤလၢအသူၣ်ထီၣ်ဝဲဆဲန့ၣ် အစ့အိၣ်ဒီး သူၣ်ထီၣ်ဝဲဒၣ်လၢအဝဲန့ၣ်မၤဝဲဒၣ် crypto business ဝဲအံၤဘၣ်နီၤ. အဝဲသ့ၣ်အတၢ်ကူၣ်န့ၣ် ကအံၤ okay ပကတ့ထီၣ် business model ဝဲအံၤန့ၣ် ပက recruit ဝဲဒၣ်ပှၤကဖၢလီၤစ့ ကဖၢလီၤစ့ဒီး စ့တဖၣ်န့ၣ် ကလဲၤတရံးဝဲဒၣ်အသးဖဲန့ၣ်မ့ၢ်ဧါနီၤ. Okay ပှၤလၢမ့ၢ်ဟဲနုာ်လီၤတဂၤဒီး ပတဲ okay နန့ၢ်ဘၣ် 1%, 1% ဝဲန့ၣ် ဟဲလၢပှၤအဂၤတဂၤလၢအဖၢလီၤစ့အိၣ်လီၤ. ဒီးပှၤသ့ၣ်တဖၣ်မ့ၢ်က့ၤထုးက့ၤစ့န့ၣ် လီၤပှီၢ်လီၤနီၤ. လၢဖဲအံၤန့ၣ် အဝဲအတၢ်ကတိၤပူၤမုၢ်ကၢန့ၣ် ပာ်ဝဲဒၣ်မ့ၢ်ဧါနီၤ, ပှၤထုးထီၣ်စ့အါနီၤ. အဃိသတးန့ၣ်နီၤ အနီၢ်ကီၢ်န့ၣ် မ့မ့ၢ် company လၢ legitimate န့ၣ် ပှၤဘျၢလီၤစ့ဆၢသ့ၣ်တဖၣ် မ့ၢ်ထုးထီၣ်ဝဲဒၣ်လဲာ်န့ၣ် တကြၢးလီၤပှီၢ်ဘၣ်မ့ၢ်နီၤ. အဃိသတးန့ၣ် တၢ်လၢ Ponzi scheme န့ၣ်နီၤ ပှၤဘျၢလီၤစ့နီၤ စံးတၢ်န့ၣ် နၤနဖၢလီၤစ့ ပှၤနဟံၣ်ဖိဃီဖိ ပှၤသ့ၣ်တဖၣ်လၢအဖၢလီၤစ့ မ့ၢ်ထုးထီၣ်က့ၤစ့န့ၣ် လီၤပှီၢ်လံမ့ၢ်နီၤ. Sam Lee န့ၣ် ကဲဒၣ် CEO chairman လၢအဝဲဒၣ် HyperVerse Hypernation န့ၣ် အဝဲအခဲအံၤန့ၣ် အဝဲစးဒုးအိၣ်ထီၣ်ဝဲဒၣ် အဝဲဒၣ် project လၢအသီတခါကိးဒ်အမံၤလၢ We Are All Satoshi. အဝဲအဆၢကတီၢ်ခဲအံၤနာ်က့န့ၣ် ပှၤကညီလၢအသးအိၣ်အသးဆူၣ်သ့ၣ်တဖၣ်န့ၣ် အဝဲသ့ၣ် Sam Lee နီၤ, Sam Lee န့ၣ် နမ့ၢ်တသ့ၣ်ညါအဂ့ၢ်န့ၣ်နီၤ, လၢအဝဲသ့ၣ်အ crypto မၤဝဲဒၣ် company တခါအံၤဒ်တဲလီၤဝဲဒၣ် ဒ်သိးအမ့ၢ်ဝဲဒၣ် ပှၤလၢပကတဲတၢ်လဲၣ် သ့ၣ်ညါနၢ်ပၢၢ်နီၤ, ဘၣ်ဃးဝဲဒၣ်လၢအဝဲန့ၣ် cryptocurrency business ဝဲအံၤ, ဘၣ်ဆၣ်ဒီး Sam Lee တဝဲန့ၣ် ဒုးအိၣ်ထီၣ် business တဘျုးခါနီၤ, အလီၤပှီၢ်တခါ ဒုးအိၣ်ထီၣ်တခါ လီၤပှီၢ်တခါ ဒုးအိၣ်ထီၣ်တခါနီၤ, အ successful န့ၣ် တအိၣ်ဘၣ်နီၤ. ဘၣ်မနုၤဃိလဲၣ် ထဲလီၤလၢနကွၢ်လီၤ Hyper Fund တခါအံၤနီၤ, ဒုးအိၣ်ထီၣ်ဝဲအခီၣ်ထံးန့ၣ် အမံၤလၢ Hyper Fund, မ့ၢ်ဝံၤန့ၣ် Hyper Capital, မ့ၢ်ဝံၤန့ၣ် Hyperverse, Hypernation, ဘၣ်မနုၤဃိဆီတလဲအမံၤကလဲၣ်နီၤ, ကိးဝဲဒၣ်ဒ်သိးလၢအဝဲန့ၣ် pump and dump နီၤ, pump and dump စံးတၢ်န့ၣ်နီၤ, အဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ်နီၤ, ပကတဲတၢ်လဲၣ် အခီၣ်ထံးန့ၣ် Hyper Fund မ့ၢ်ဧါနီၤ, မ့ၢ်ဝံၤန့ၣ် recruit recruit ပှၤညီ မၤန့ၢ်မၤန့ၢ်ပှၤစ့မၤစ့, မ့ၢ်ဝံၤန့ၣ်နီၤ, ပှၤမ့ၢ်က့ၤထုးလီၤပှၤစ့န့ၣ် အဝဲသ့ၣ်ပံးကွံာ်ဝဲဒၣ် ခရၣ်, မ့ၢ်ဝံၤန့ၣ် ဆီတလဲဝဲဒၣ် မံၤလဲၤဝဲဒၣ်လၢအသီ, အ့ နဘၣ် invest လၢတခါအံၤမး နကန့ၢ်က့ၤစ့နီၤ. ခဲအံၤန့ၣ် နကွၢ်စး Hyperverse ဝဲန့ၣ် ပှၤထုးလီၤစ့တန့ၢ်ဘၣ်န့ၣ် မၢပှၤလဲၤမၤဂၤဒီးလၢဖဲလဲၣ် Hypernation မ့ၢ်ဧါနီၤ. အဃိသတးန့ၣ်နီၤ, မ့ၢ်လီၤပှီၢ်တခါဒီး ပှၤမ့ၢ်မၢနလဲၤဖၢလၢအသီတခါန့ၣ် လ့ၤတက့ၤမၤလၢၤတဂ့ၤနီၤ, နစ့န့ၣ်ကလၢာ်အါထီၣ်အါထီၣ်လီၤ မ့ၢ်ဧါနီၤ. အဃိသတးန့ၣ်နီၤ, အဝဲအံၤန့ၣ်မ့ၢ်ဒၣ် Ponzi scheme န့ၣ် လီၤတံၢ်လီၤ. သုမ့ၢ်တနာ်ယၤဘၣ်န့ၣ် သုလဲၤဖးကွၢ်နီၤ article ဒီဒူၣ်, သုလဲၤနုာ်လီၤကွၢ်လၢ YouTube ပူၤ ပှၤ review business ဝဲအံၤ, ဒီးတကးဒံးဘၣ် ပှၤလၢအဖၢနုာ်လီၤဝဲဒၣ်စ့သ့ၣ်တဖၣ်အစ့လီၤမၢ်န့ၣ် ဒီဒူၣ်ဒီထၢ, ဒီးတလိၣ်မးလဲၣ်န့ၣ် သုကနၣ်ယၤဘၣ်, ထဲလီၤသုကနၣ်သုသမူသကိးလၢအဖၢနုာ်ဝဲသ့ၣ်တဖၣ်နီၤ, ပှၤစ့လီၤမၢ်သ့ၣ်တဖၣ်နီၤ အိၣ်ဝဲဒၣ်ဒီဒူၣ်ဒီထၢနီၤ, ကိးမုၢ်နံၤဒဲးန့ၣ် အဝဲသ့ၣ်ဆဲးကျၢယၤတဲပျးတၢ်ဂ့ၢ်ကီနီၤ, ယမၤစၢၤတဘၣ်နီတမံၤဘၣ်. ဘၣ်ဆၣ်ဒီးတၢ်လၢယမၤစၢၤသ့န့ၣ် ပ share ဝဲဒၣ် ဒ်သိးပှၤကသ့ၣ်ညါ, ဒီးဒ်သိးပှၤသုတ invest ဝဲဒၣ်လၢ company လၢကဲဝဲဒၣ် Ponzi scheme ဒ်အံၤတဂ့ၤနီၤ, အဝဲန့ၣ်တၢ်လၢယမၤသ့နီၤ. ပနုာ်အီၤစ့ အဒိးန့ၢ်အမျး ဒီးအဝဲသ့ၣ်ထုးစ့န့ၣ် အဝဲန့ၣ်တၢ်ဟဲန့ၣ် ပတဟ့ၣ်ခီနီၤလီၤလိာ်သးလၢၤဘၣ်. ဘၣ်မနုၤလဲၣ် ပထံၣ်ဘၣ်တၢ်ကီတၢ်ခဲအိၣ်အါလံမ့ၢ်နီၤ, Hyperverse ဝံၤ Hypernation တၢ်ပတုာ်သးအိၣ်အါန့ၣ် Hyper Hyperverse, Hyperfund, Hypernation ဒ်ဧါ, it keep changing နီၤ. ဘၣ်မနုၤဃိ company တခါလၢအမ့ၢ် successful န့ၣ် တလိၣ်အ change မံၤအသီသီသီဒီး အဝဲန့ၣ် စဲး recruit ပှၤလၢအဂၤသ့ၣ်တဖၣ်လၢအမံၤသီဘၣ်မ့ၢ်ဧါနီၤ. ဘၣ်မနုၤဃိလဲၣ်နီၤ, မၤဝဲတခါ ဟံးန့ၢ်ပှၤစ့ဝံၤ ပှၤထုးလီၤစ့န့ၢ်ဘၣ် လဲၤမၤအသီတခါ တဲထၢနုာ်အါထီၣ်ထၢနုာ်အါထီၣ်နီၤ. အဃိသတးန့ၣ်နီၤ လၢ 2021 အပူၤလံၤလံၤလံၤနီၤ, တၢ်ဂ့ၢ်ဝဲအံၤန့ၣ် ပၢၢ်ထီၣ် နမ့ၢ်က့ၤကွၢ် video လၢ YouTube သ့ၣ်တဖၣ်န့ၣ်နီၤ, လၢ 2021 အပူၤလၢကလုာ်အဂၤသ့ၣ်တဖၣ်နီၤ သ့ၣ်ညါဝဲဒၣ်လၢအဝဲအံၤန့ၣ်မ့ၢ်ဝဲဒၣ် Ponzi scheme နီၤ, ဒီးပဝဲပှၤကညီသ့ၣ်တဖၣ်တသ့ၣ်ညါဘၣ်မ့ၢ်နီၤ. အဃိသတးန့ၣ် ဖၢနုာ်လီၤစ့ ဖၢနုာ်လီၤစ့မ့ၢ်နီၤ. Okay ယက ဆဲးကနၣ်ဒိး We are all Satoshi နာ်က့န့ၣ် ပတသ့ၣ်ညါလီၤတံၢ်ဘၣ်, အဃိပတ share လိာ်သးလၢၤဘၣ်. မ့ၢ်ယတဂၤနီၢ်ကစၢ်န့ၣ် ယနာ်လၢ Hyperverse Hypernation တမ့ၢ် scam ဘၣ်, အကဲ company တခါလၢ တၢ်လဲၤသးန့ၣ် လဲၤတန့ၢ်လၢၤဘၣ် ပတုာ်သးဒ်န့ၣ် အမ့ၢ်ကဲ အလဲၤတန့ၢ်ဘၣ်ပတုာ်သး အဃိသတးန့ၣ် why company တခါလဲၤတန့ၢ်ပတုာ်ဘၣ်လဲၣ်နီၤ. အကဲလၢ Hyperfund အလဲၤတန့ၢ်ဘၣ်ပတုာ်, လဲၤကဲထီၣ် ဆီတလဲကဲမံၤ Hyperverse လဲၤတန့ၢ်ပတုာ်, ဆီတလဲကဲမံၤ Hypernation နီၤ. အဃိသတးန့ၣ် ပှၤ scam နၤပှဲၤမဲာ်လံမးန့ၣ်နီၤ, နမ့ၢ်ဆိကမိၣ်လၢ company တခါအံၤ legitimate, sorry နီၤ. အဃိသတးန့ၣ် ယတတဲဝဲဒၣ်ဒီပုၢ်ဝဲၢ်ခွါတဂၤအံၤဘၣ်, အဝဲနာ်ဝဲအသိးန့ၣ်နီၤ, မ်အကစဲးမၤတဝဲ, ယအဲၣ်ဒိးစံးတၢ်ဒီပုၢ်ဝဲၢ်ပှၤကညီဖိလၢအဂၤသ့ၣ်တဖၣ်နီၤ, ဆိကမိၣ်လီၤထံထံနီၤ, ယတဲဒၣ်ဝဲအံၤန့ၣ်နီၤ, အဘၣ်မ့ၢ်ဧါနီၤ. Company တဖျၢၣ်လၢအမ့ၢ်မူနီၢ်န့ၣ် အလဲၤလီၤပှီၢ်လဲၤလီၤပှီၢ်လဲၤလီၤပှီၢ်ဒီးယံာ်သ့ဧါ တသ့ဘၣ်မ့ၢ်ဧါနီၤ. အဃိသတးန့ၣ်နီၤ business ပှၤလၢအဒုးထီၣ် business ဝဲန့ၣ်နီၤ, အမ့ၢ်ဝဲဒၣ်ပှၤလၢအဝဲန့ၣ် အကမၤန့ၢ်အီၤစ့လၢပှၤအိၣ်လီၤနီၤ. တဲဒၣ်လၢ pump and dump နီၤ, စံးတၢ်န့ၣ် ကဟံးန့ၢ်ပှၤစ့ချ့ချ့ဝဲတၢၢ်ကွံာ်, မၤထီၣ်သီတခါ ဟံးန့ၢ်ပှၤစ့ချ့ချ့တၢၢ်ကွံာ်, အဝဲသ့ၣ်ကကဲဒိၣ်ထီၣ်လီၤနီၤ. ခဲကနံၣ်အံၤန့ၣ် ယထံၣ်အရှဲပၠးလၢ video နာ်က့ Sam Lee အကစၢ်ရှဲပၠးနာ်က့သ့ၣ်န့ၣ် တတဲလီၤသးလၢအတၢ်ကမၤနီတစဲးဘၣ်, တဲဒၣ်လၢပှၤ hack ဝဲဒၣ်အဝဲသ့ၣ် crypto account, တဲဒၣ်လၢအဝဲန့ၣ် ပှၤလၢအဝဲန့ၣ်အမၤတၢ်တဘၣ်ဘၣ်, မတၤလဲၣ် မတၤမၤတၢ်တဘၣ်လဲၣ်, အဝဲကဲ company အခိၣ်ဒီးမ့ၢ်ဧါနီၤ. အဃိသတးန့ၣ် အတဲပျဲးအသး အတဲပူၤသးမ့ၢ်ဝံၤန့ၣ် အတဲ invest လၢအသီတခါဝဲအံၤနီၤ. အဃိသတးန့ၣ်နီၤ သုမၤလိန့ၢ်တၢ်တဘျီမ့ၢ်နီၤ, တလိၣ်လၢ scam န့ၣ် company အ website န့ၣ် လီၤမၢ်န့ၣ်ဖးယံာ်လံနီၤ, ပနုာ်လီၤကွၢ်ပတၢ်တန့ၢ်လၢၤဘၣ်. Sam Lee အကစၢ်လၢ ဒုးအိၣ်ထီၣ်ဝဲဒၣ်အဝဲဒၣ် We Are All Satoshi နာ်က့န့ၣ် ကိးနွံဒဲးန့ၣ် အကစၢ်ဟဲပာ်ဖျါသးလၢ Zoom meeting ပူၤ, ဒီးအဝဲအၢၣ်လီၤပှၤလၢ HyperVerse စ့သ့ၣ်တဖၣ်န့ၣ် ပက့ၤဒိးန့ၢ်တဘၣ်က့ၤဒၣ် ကိးဒၣ် 1x, တၢ်လၢ 1x ခီပညီန့ၣ် စ့လၢပတထုးဘၣ်နီတဘျီဒံးဘၣ်, ပပနုာ်လီၤအယံၤသ့ၣ်တဖၣ်န့ၣ် ပက့ၤန့ၢ်ဒိးန့ၢ်ဘၣ်က့ၤဝဲဒၣ်ဒ်န့ၣ် အဝဲအၢၣ်လီၤပှၤ, အဃိန့ၣ် အဝဲမၢပဖျဲးလီၤ မ့ၢ်က့ၤန့ၢ်ဘၣ်ဒ်ကဂ့ၤဝဲန့ၣ်နီၤ, ယနၢ်ဟူဝဲဒၣ်လၢပှၤနီၤတဲဒၣ်လၢလါ August န့ၣ် ကန့ၢ်ဘၣ်မ့ၢ်နီၤ. အဃိသတးန့ၣ် သုအိၣ်ခိးစၢၤဝဲတုၤလၢလါ August မ့ၢ်သုကန့ၢ်ဘၣ်ဒံးဧါ. ဘၣ်ဆၣ်ဒီးယထံၣ်ဝဲဒၣ် review လၢအဝဲန့ၣ် အပူၤကွံာ် 2021 ပှၤလၢအ publish န့ၣ် တန့ၢ်ဘၣ်က့ၤစ့နီတဘၣ်ဘၣ်နီၤ, တန့ၢ်ဘၣ်က့ၤစ့ဘၣ်နီၤ. အဝဲဒၣ် ဘၣ်ဆၣ်ဒီးန့ၣ်နီၤ တဘၣ်ဖၢနုာ်အါထီၣ်လၢသုစ့တဂ့ၤနီၤ. ဘၣ်မနုၤဃိလဲၣ် သု အမ့ၢ်တဲဒၣ်လၢ okay ခဲအံၤ Hyper Nation နမ့ၢ်ဖၢနုာ်နကန့ၢ်စ့ဒီး ဖၢနုာ်လၢတဂ့ၤနီၤ. ဘၣ်မနုၤဃိလဲၣ် နစ့ကဆိးအါထီၣ် အါထီၣ်သ့ၣ်တဖၣ် တၢ်ဖျဲးလီၤဝဲန့ၣ် အဂ့ၤတၢ်တုၤလၢလါ August, လါ August မ့ၢ်ဝံၤန့ၣ် အဝဲကလဲၤ အဝဲဒၣ်တဲသကိးဒီး corporate, အဝဲလဲၤတဲသကိး corporate, corporate မ့ၢ်တမၤဒ်သိးအဝဲအတၢ်မုၢ်လၢ်အီၤအသိးန့ၣ် အဝဲတဲဝဲဒၣ်လၢအကထီၣ်တရားစွဲဝဲဒၣ် corporate သ့ၣ်တဖၣ်အံၤ လၢတရားရုံး အၢၣ်လီၤဝဲဒ်န့ၣ် Sam Lee တဲဝဲဒၣ်တၢ်ဝဲအံၤတဘျီလံ လၢအပူၤကွံာ် 2021 အပူၤလၢ အ Hyper Fund လီၤပှီၢ်ဒုးအိၣ်ထီၣ် HyperVerse န့ၣ်နီၤ, တဲဒၣ်လၢအကတရားစွဲအ corporate, အဝဲကဲ corporate ဒီး အဝဲကဲအခိၣ်ကတၢၢ်ဒီး အတကလဲၤတရားစွဲမတၤလဲၣ်နီၤ. အဃိသတးန့ၣ် အတတရားစွဲပှၤညီနီတဂၤဘၣ်, ဒုးအိၣ်ထီၣ်ဝဲဒၣ်အသီသီ recruit ပှၤသီသီ ဟံးန့ၢ်စ့သီသီ အီၣ်ဝံၤအီၤဒ်န့ၣ်နီၤ, စံးကန့ၣ်လီၤနီၤ. Enough of this နီၤ. Okay ဒီးလၢဖဲအံၤစ့ၢ်ကီးန့ၣ် အဝဲဒၣ် တနံၤညါအံၤ အဝဲ တဲစ့ၢ်ကီးဝဲဒၣ်လၢယဂ့ၢ်ယကျိၤနာ်က့ ယတခဲဘၣ်နီၤ, ဘၣ်မနုၤဃိလဲၣ် I have no business about this နီၤ. ဘၣ်ဃးဝဲဒၣ်လၢ Hyper Fund HyperVerse န့ၣ်နီၤ, တမ့ၢ်ဒၣ်ယစ့လီၤမၢ်ဘၣ်နီၤ. တၢ်လၢယ share ဝဲန့ၣ်နီၤ မ့ၢ်ဒၣ်လီၤလၢ ဒီပုၢ်ဝဲၢ်လၢမိၢ်ပၢ်လၢအစ့လီၤမၢ်သ့ၣ်တဖၣ်နီၤ အဲၣ်ဒိးဝဲဒၣ်လၢပှၤကမၤလိန့ၢ်တၢ်အဃိယ share လီၤနီၤ. တမ့ၢ်လၢယထါကဲပှၤကညီဖိလၢအမၤ business ဝဲအံၤစ့ၢ်ကီးဘၣ်နီၤ. ဘၣ်ဆၣ်ဒီးတၢ်လၢယအဲၣ်ဒိးပှၤကသ့ၣ်ညါန့ၣ်နီၤ ဒီပုၢ်ဝဲၢ်ကမျၢၢ်သ့ၣ်တဖၣ် ဒ်သိးသုတလီၤဘၣ်လၢ scam ဝဲအံၤတဂ့ၤလီၤနီၤ. အဃိသတးန့ၣ် ယအဲၣ်ဒိးတဲဒီပုၢ်ဝဲၢ်လၢအမၤဝဲဒၣ် HyperVerse Hyper Fund သ့ၣ်တဖၣ်နီၤ ယတမ့ၢ်ဝဲဒၣ် ပှၤလၢအကတဲဟးဂီၤသ့ဘၣ်. ဘၣ်ဆၣ်ဒီး business ဝဲအံၤန့ၣ် review လၢအဃၣ်ဃၢၤဃၣ်ဃၢၤလၢအကဲ တဲအတဂ့ၤဘၣ်အိၣ်ဒီဒူၣ်အဃိန့ၣ် ယမူဒါလၢယဘၣ်ဟ့ၣ်ဒုးသ့ၣ်ညါတကးဒံးဘၣ်န့ၣ် ပှၤကညီဖိကျါနီၤ ပှၤစ့လီၤမၢ်ဒီဒူၣ်ဒီထၢနီၤ ဒီးထံၣ်ပှဲၤမဲာ်ဒီး တဲလၢ scam ပှၤမ့ၢ်တအဲၣ်ဘၣ်ဒံးနီၤ. အဃိန့ၣ် ဒိကနၣ်စၢ်ဝဲနီၤ အဝဲန့ၣ်ဖုတဂၤအံၤတၢ်တဲနီၤ ပှၤတဘၢဘၢအနီၢ်နီၢ်န့ၣ် ခီဒုးတ့ၢ်အတဘၣ်ဒီး နစ့ဆူနသးမုာ်က့ဧါ. နပစ့ဆူသးမုာ်ဘၣ် တၢ်ပမၤတၢ်လၢအဂ့ၢ်လၢကပၢၤ ပသးပှၢ်တဘၢဘၢအနီၢ်နီၢ်န့ၣ် ခီဒုးတ့ၢ်အတဘၣ်ဒီးဘၣ် အဝဲပကတဲဘၣ်ယါလဲၣ်ဟီလဲၣ် မ့ၢ်လၢညါတဃၣ်န့ၣ် ပဘၣ်လီၤစ့အိၣ်ဟီမ့ၢ်မး ခီဒုး ကန့ၣ်ဒုးတမ့ၢ်ယဲဘၣ် ယဲခီဒုးအနီၢ်နီၢ်န့ၣ် တဲဝဲလၢကကနနၤဒီး ပမၤကနၤယလီၤ ပတပာ်တနီတမံၤဘၣ် တၢ်မ့ၢ်အီၤန့ၣ် မ့ၢ်န့ၢ်ဒ်ပသးခုဝဲ န့ၢ်လီၤ. အအံၤနဆူပှဲၤဆံပှဲၤဘးပှဲၤပီၢ်လီၤ. ယဲယဆူန့ၣ် dollar 20000 အိၣ်လၢ 20000 နာ်က့ 20000 ညါ ကစၢ်ဧၢ, dollar 20000 ညါန့ၣ် နဟံး down payment န့ၣ်လံနီၤ. စ့ဆူတဘၢဘၢညါန့ၣ် လီၤဂာ်လၢအဝဲသ့ၣ်တကိးတၢ်ဘၣ် အဝဲသ့ၣ် ဘၣ်တဲလၢတမ့ၢ် scam ဘၣ်လဲၤလူၤနီၤ. ပစ့တန့ၢ်က့ၤဒီး 20000 ဝဲန့ၣ် မ့ၢ်တဆဲးမၤလၢခံကန့ၢ်ဒီး မ့ၢ်တန့ၢ်လီၤလီၤမၤဘၣ်. အအံၤနအိၣ်ပှဲၤန့ၢ်လံလီၤ. ယဲယအိၣ် 70 ကတုၤလီၤ ယအိၣ် လွံၢ် 60 ဒီး 64 နံၣ်လံ, 65 နံၣ်. တၢ်နအီၣ်ဘၣ် busy လံမး. အီၣ်အါလၢနီတမံၤတဘၣ် ပမၤတၢ်လဲၤလိာ်. ဒီးအဝဲနလဲၤဆွံနလီၤစ့ဧါန့ၣ် နဆိကမိၣ်ဘၣ်ယၤလီၤ နလဲၤဆွံနလီၤစ့လၢပှၤကညီဟဲတဲနၤန့ၣ်. ဒီးဆိကမိၣ်သးလၢ မ့ၢ်ဒိၣ်ဒိၣ်ဒ်သိး ဖှီၣ်ဖှီၣ်ဒ်သိး မ့ၢ်ဆါသးဆါသးဒ်သိး ပကဆိကမိၣ်လၢ တၢ်ပတအဲၣ်ဒိးလၢ တၢ်ဘၣ်ကီဘၣ်ခဲ ပအဲၣ်ဒိးလၢဝဲဒ်ပဆိသးလၢ အသုတဲဝဲဒီးပကနၣ်ဘၣ်က့ၤ ဘၣ်ဒီးပတနုာ်ဘၣ် ပတနုာ်ဘၣ်ဒီးလိၣ်ဘၣ် တနုာ်နာ်က့ တၢ်ကဲထီၣ်သးကါအံၤ တၢ်လဲၤအိၣ်ခိၣ်တိပှၤထီၣ် တဲဝဲလၢတလိၣ်ဘၣ်ဘၣ်ကိၢ်တဂ့ၤဒီး ပကိၢ်တဂ့ၤလီၤ. ပတကိးယဲၢ်ဘၣ် ပမၤဝဲန့ၣ် ပမၤပစ့အိၣ်တမံၤဒီး ပတ့နုာ်ခဲလၢာ်. အဝဲအံၤန့ၣ် deception လီၤ. ယတဲတၢ်ကတိၤဝဲန့ၣ် deception, တၢ်လၢ deception စံးတၢ်န့ၣ်နီၤ, ကဲဝဲဒၣ်ဒ်သိးနတဲပျၢ်ပှၤတဂၤတၢ်ဘၣ်ဆၣ်ဒီး နတတဲဝဲဒၣ်အမ့ၢ်အတီခဲလၢာ်ဘၣ်, နတဲဒ်သိးလၢ နကဘၣ်ဘျုးတခီတၢၢ်လီၤ. အဃိသတးန့ၣ် ပှၤ recruit န့ၣ် ယသံကွၢ်ပှၤလၢအဖၢနုာ်စ့သ့ၣ်တဖၣ်ဝံၤလံနီၤ, အဃိသတးန့ၣ် တဘၣ်တဲဟဲတဲယၤလၢယတဲကြီရံၤ ပှၤ recruit န့ၣ် တဲဒၣ်ထဲလီၤလၢ နဖၢနုာ်လီၤစ့မ့ၢ်အါန့ၣ် နကန့ၢ်ဘၣ်အါလီၤ. အတတဲဝဲဒၣ်လၢနစ့ကလီၤမၢ်န့ၣ်ဘၣ် နီတဘျီဘၣ်. အမ့ၢ်တဲဘၣ်ဖုနစ့ကလီၤမၢ်န့ၣ် ပှၤကထၢနုာ်တဂၤဂၤနီၤ. အဃိသတးန့ၣ် deception နီၤ, တၢ်လၢ deception ဝဲန့ၣ် နလိၣ်ကွၢ်ပှၤသ့နီၤ. ဘၣ်မနုၤဃိလဲၣ်, နတဲလၢ okay ပှၤဟဲတဲယၤလၢကမၤ business တခါအံၤ ပှၤတတဲယၤလၢ risk ဘၣ်နီၤ, ပှၤတဲဒၣ်ယၤလီၤလၢ ယမ့ၢ်ဖၢနုာ်လီၤ ယစ့ကန့ၢ်လီၤနီၤ. အဝဲန့ၣ်နလိၣ်ကွၢ်သ့နီၤ. တၢ်လၢနမၤ business န့ၣ်နီၤ, န deceive နီၤ, နမၤဝဲဒၣ် deception တသ့ဘၣ်မ့ၢ်နီၤ. စံးတၢ်န့ၣ် နတဲဝဲဒၣ်တၢ်ဂ့ၢ်တနီၤလီၤ, တၢ်ဂ့ၢ်လၢအရ့ဒိၣ်လၢ ပှၤလၢကဖၢနုာ်စ့တဂၤကြၢးသ့ၣ်ညါန့ၣ် နတတဲဘၣ်န့ၣ်နီၤ, တသ့ဘၣ်မ့ၢ်နီၤ. လၢအဂုၤအဂၤလၢပကသူအီၤဆှၢအီၤလၢ အဂုၤအဂၤ အိၣ်လၢၤဝဲလဲၣ်. မ့ၢ်ကအံၤ မုၢ်နၤခီနမံနဆိကမိၣ်ဝဲဘျီဘျီက့ဧါ. ဆိကမိၣ်ယၤတၢ်လၢစ့ဂ့ၢ်အီၤ တၢ်ဘၣ် လၢစ့ဂ့ၢ်အီၤ တၢ်ပှၤတဲဝဲလၢမံလၢမုာ်အီၤလၢအဝံၣ်အီၤဘၣ်ကိၢ်တဂ့ၤလီၤ. ပဆိကမိၣ်သးလၢပတကိးဝဲဘၣ်က့ၤ ကိးအီၤလီၤ. တၢ်ကဲထီၣ်က့ၤသးဒ်အံၤဟီလီၤ. နမံန့ၢ်အီၤ မံဒ်တန့ၢ်ဘၣ်လီၤ နမၤတၢ်ကဲဝဲလဲၣ်. မံဒ်န့ၢ်ဒ်န့ၢ်က့ၤ န့ၢ်နာ်က့ န့ၢ်နာ်က့နီၢ်ဝဲယဲ အီၣ်ဒုးဝံၤယဲ အီၣ်မ့ၢ်တဝံၤဧါ နမၤတၢ်ပ့ၢ်ဝဲလဲၣ်. တၢ်ပဟဲလၢအမဲရကၤဒ်နဘၣ်မၤတၢ်ဒီး အမဲရကၤနတမၤနဆူ နမၤတၢ်နီၤ နမၤတၢ် နစူးဃာ်ဂီၢ်ကျိၤဖိစ့ဖိ ဒီးနဆၢမုၢ်လၢ်လၢ ပှၤဟဲတဲနၤလၢနမ့ၢ်ဖၢနုာ်လီၤဒီး နစ့ကအါထီၣ်ဒီး တသ့ၣ်ညါနၢ်ပၢၢ်တၢ်ဘၣ်ဒီး မတၤလၢတအဲၣ်ဒိးစ့အါထီၣ်လဲၣ်. နၤယၤပအဲၣ်ဒိးစ့အါထီၣ်ကိးဂၤဒဲးလီၤမ့ၢ်ဧါနီၤ. ဘၣ်ဆၣ်ဒီးပှၤလၢအသ့ၣ်ညါဝဲဒီးတဖၢနုာ်ဘၣ်နီၤ. ဒီးတၢ်လၢပှၤဟး recruit ဧါန့ၣ် ပှၤတဲဒၣ်သ့တဲအဘျ့မ့ၢ်နီၤ. အဃိသတးန့ၣ် တၢ်လၢန recruit ဧါန့ၣ် နဘၣ်တဲလံၣ်အီၣ်လီအီၣ်တၢ်စ့နီၤ. အဃိန့ၣ် ယၤဘၣ်ဃးလၢတၢ်မၤကန့ၣ် မၤတသ့ဘၣ်. ဘၣ်မနုၤဃိ လံၣ်အီၣ်လီအီၣ်တၢ် တဘၣ်ယသးတမုာ်ဘၣ်မ့ၢ်နီၤ. အဃိသတးန့ၣ်နီၤ တၢ်ဝဲန့ၣ် နတကိးလၢ scam ဘၣ် နကကိးလၢမနုၤလဲၣ်. ပှၤစ့လၢအကလးညါ ပှၤသးပှၢ်တနၢ်ပၢၢ်နီတမံၤဘၣ်နီၤ. ဆိကမိၣ်ဒၣ်လီၤလၢကဖၢလီၤစ့ခါအံၤကအါထီၣ်ဒီး ကအိၣ်ဘှံးအိၣ်သါဘၣ်မ့ၢ်ဧါနီၤ, ကအီၣ်ဘၣ်ပ့စ့မ့ၢ်ဧါ. စ့ခံကလးဝဲန့ၣ် တမ့ၢ်တၢ်စှၤဘၣ်နီၤ, နဟံး down payment န့ၣ်ညါနီၤ. အဃိသတးန့ၣ် မၤတၢ်ပစုဒီး မ့ၢ်ဆူလၢမၤစၢၤက့ၤ ပှၤဘၣ်ကီဘၣ်ခဲလၢ ထံလာ်ကီၢ်ပူၤ ခံထံၣ်တထံၣ်ဒီး ပှၤတၢ်ပၢၢ်ဆၢလၢဒုးတကိးဒုၣ်ဒါ ဒုးတကိးဒုၣ်ဒါန့ၣ် ပကမၤစၢၤအီၤန့ၣ် သၣ်ဒီးဟီမး, မ့ၢ်ကဲအသးကလီကလီယါလီၤ ပဆိကမိၣ်ဘၣ်ဝဲယဲ တၢ်တမ့ၢ်တၢ်တစိၤတဘှဲ တၢ်တသ့တပၢၤ တမ့ၢ်လၢတၢ်ပှဲၤပှဲၤန့ၣ်ညါဘျီ ပဆိကမိၣ်ဝဲယဲ. မ့ၢ်ဆၢန့ၢ်ဝဲအီၣ်ဝဲ ပှၤမ့ၢ်အီၣ်ဘၣ်ပဘျုးပဖှိၣ်လၢထံလာ်ကီၢ်ပူၤ လၢပှၤဘၣ်စံၣ်ဘၣ်ကီဘၣ်ခဲ တကၠိၢ်န့ၣ် အဝဲမ့ၢ်ဒွးလၢပှၤခးကဒါပယီၤကၠိၢ်န့ၣ် အဝဲမ့ၢ်အီၣ်ဘၣ်ဝဲန့ၣ် စံးဘျုးစံးဖှိၣ်ဝဲ အိၣ်ဒံးတၢ်တခါ တၢ်စံးဘျုးစံးဖှိၣ် တနၢ်ဟူတၢ်နီတမံၤယဲဘၣ်. ပှၤမ့ၢ်တဲနၤလၢ နသးပှၢ်တမီၢ်အံၤလံ နတလၢတလံ ပှၤပာ်လီၤကျိၣ်ပာ်လီၤစ့ နလဲၤပာ်လၢပှၤကျါစ့ နပပာ်ဝဲယၤ ပဆိသးလၢပမၤတၢ်ခါဆူညါတကဲလၢၤဘၣ် ပဆိသးလၢကအီၣ်ဘၣ်အီဘၣ် ပှၤတဲဝဲလၢ မ့ၢ်ကန့ၢ်ထဲန့ၣ်ထဲန့ၣ်ဝဲလီၤ ပဆိကမိၣ်ဝဲယဲ တၢ်တခါန့ၣ်ဟီ တမ့ၢ်ပလီၤဖိသၣ်ဒဲး တၢ်တခါန့ၣ်ဟီ ပဆိကမိၣ်ဝဲကိးဂၤဒဲး တၢ်ပှၤမ့ၢ်တဲလၢအီၣ်ဘၣ်လီၤ ပသးနၢၤဝဲယၤ ပှၤမ့ၢ်တဲလၢအီၣ်ဘၣ်ဒီး ပတ့နၢၤဝဲန့ၣ် တၢ် ပှၤတထိလဲၤမၤဘၣ်န့ၣ် တလိၣ်ထိလဲၤမၤန့ၣ် တထိလဲၤမၤယသ့ၣ်ညါလံ တၢ်မ့ၢ်ပှၤတဲပျးနၤလၢကိၢ်တဂ့ၤ မံလၢမုာ်အီၣ်လၢဝံၣ်လီၤ ပသးခု ပမံမုာ်အီၣ်ဝံၣ်ဝဲန့ၣ် ဆိသးလၢတဘၣ်ကိၢ်ဘၣ်ဂီၤယဲ ဘၣ်ကန့ၢ်အါထီၣ်ထဲန့ၣ်ထဲန့ၣ် လံနီၤ လၢခံမီၢ်နီၤ နၢ်ဟူတၢ်ဃိ မၤဘၣ်လၢၤဘၣ်လၢ တၢ်ကကဲထီၣ်သးယါန့ၣ်ဒီး မၤဘၣ်တၢ်ကဲထီၣ်သးယါန့ၣ်လီၤ ကဲထီၣ်ဝဲလီၤဒ်ခီဒ်ပဘၣ် ပဘၣ်အဝဲ ပဲာ်ထံနီၤဖးဝဲန့ၣ် ပှၤဟဲတဲဒၣ်ယိန့ၣ်ဟီ ပှၤယိန့ၣ်ဟီ ဟဲတဲနၤဟီ တၢ်မ့ၢ်တၢ်တီဒီး မၤတၢ်ပဆိလၢတၢ်မ့ၢ်တၢ်တီလဲၤလဲၤဒီး မၤဒီးလၢတၢ်လံၣ်တၢ်လီလၢမတၤလၢတၢ်တကဲထီၣ်ဘၣ် ပတသ့ၣ်ညါယဲဘၣ် ပမ့ၢ်သ့ၣ်ညါဒီး ပကမၤနီၣ်ဂၤဝဲလဲၣ်န့ၣ် ပှၤဖိသၣ်လၢအီၣ်နုာ်မးတမၤဘၣ်ဒီး ပမ့ၢ်သ့ၣ်ညါန့ၣ် တၢ်ပတသ့ၣ်ညါဘၣ်အဃိန့ၣ် ပသးပှၢ်နာ်က့ ပသးပှၢ်နာ်က့ တမ့ၢ်ပအီၣ်လီၤအ့ၣ်ပလီၤဖိသၣ်တယဲ အအံၤနစ့ခံကလးန့ၣ် ပှၤလၢအအီၣ်နစ့န့ၣ်ဒီး ဆၢဂ့ၤဆၢဝါတဲဂ့ၤအါလီၤ. ယကတဲဘၣ်ဒ်လဲၣ်န့ၣ် ယကတဲဘၣ် ခံကလီၢ် ယကတဲဘၣ်ဒ်လဲၣ်ဟီလဲၣ်န့ၣ် ဘၣ်အိၣ်မုာ်အိၣ်ခုၣ် အိၣ်အီၣ်ကုာ်အီၣ်ပှဲၤဒီးဖိဒီးလံၤဒီးလံၤဒီးလိၤ ကိးဂၤဒဲး ယတတဲလၢအဝဲတၢ်နီတမံၤဘၣ်, ယတဲလၢတၢ်မၤတဘၣ်ဘၣ်တၢ်ဝဲ, ပဆၢလၢအိၣ်ဆူၣ်အိၣ်ချ့ သူၣ်ဖှံသးညီ မၤန့ၢ်အီၣ်ကဲ ပူၤဒုၣ်ပူၤဒါ, ကိးဒံနီၢ်ဂၤဒဲး ဒီဖိဒီလံၤဒီလံၤ ဒီလိၤဒီလိၤဒီလၤ တစိၤသးလၢ ယဂီၢ်ယ့လၢပှၤဂီၢ်ယ့န့ၣ် အဝဲပကဆိကမိၣ်ဝဲယဲန့ၣ်လီၤ မၤဘၣ်ဘၣ်တၢ်မ့ၢ်, မ့တမ့ၢ်အခံထံၣ်တထံၣ်ဒီးဟီန့ၣ် ယကတဲဘၣ်လၢ တၢ်လၢပအိၣ်မူလၢညါတဃၣ်န့ၣ် လၢညါပတသ့ၣ်ညါလီၤသး ပဆိကမိၣ်သးလၢပကမၣ်အိၣ်ပကွ့အိၣ်ဒီးအဃိန့ၣ် မ့ၢ်ပလီၤတွံၢ်အီၤ ဖဲပဟဲဝဲအမဲရကၤအံၤ ပလီၤတွံၢ်အီၤဟီသ့ၣ်ညါဘၣ် ခီဒုး မ့ၢ်တအိၣ်ယဲန့ၣ်ဘၣ်ဒီး မ့ၢ်ယကွ့မ့ၢ်တအိၣ်ဘၣ်ဒီးအီၤနာ်က့ဂ့ၤ, မ့ၢ်ကဲထီၣ်သးယဲန့ၣ်ဒုး ဒ်သိးဒီးအဝဲယဆိကမိၣ်တၢ်န့ၣ် အဝဲနာ်က့ဂ့ၤဒီး နီၣ်တစိၤနီၣ်တဃၣ်ဒီးလီၤ ဝဲကဘၣ်ဆိကမိၣ်ဝဲလၢ အဝဲကၠိဒီးယၤဒီး အဝဲကဘၣ်မၤ ကဘၣ်ဆိကမိၣ်ဝဲလီၤ ယဆိကမိၣ်က့လီၤ မၤဘၣ်အီၤလီၤ တၢ်ဆိကမိၣ်တၢ်ဃၣ်ဃၢၤတဘၣ်လၢၤ တၢ်ဂ့ၢ်တၢ်ဝဲ တၢ်လံၣ်တၢ်လီခိၣ်သ့ၣ် ပတသ့ၣ်ညါယဘၣ် ပမ့ၢ်သ့ၣ်ညါယါန့ၣ် ပတမၤယဘၣ် တၢ်မ့ၢ်ဟီန့ၣ် အပှ့ၤလံ လွဲၢ်လံ မၤတဘၣ်ဘၣ် ပမ့ၢ်န့ၢ်ကဒါတစဲးတမှဲၤ တသဝံသဝးဒီးပသးခုဝဲမး မ့ၢ်တန့ၢ်လၢၤဘၣ်ဟီဒီး တၢ်မ့ၢ်တန့ၢ်လၢၤဘၣ်န့ၣ် တၢ်ပဖိပလံၤ လဲၤလဲၤလီၤ ဆိကမိၣ်ဝဲလၢကအီၣ်ဘၣ်အီဘၣ်လၢခါဆူညါအဂီၢ်ယ့ တၢ်န့ၣ် ဆိကမိၣ်ဝဲယါန့ၣ်ယ့ အဝဲဟီဒီး ပဆိကမိၣ်သးလၢခါဆူညါမၤတကဲလၢၤဘၣ်ဒီး ပမ့ၢ်န့ၢ်ယါန့ၣ်ဒီး ပသးခုဝဲယ့ တၢ်ပဆိကမိၣ်သးလၢမၤတၢ်တကဲလၢၤဘၣ်အဃိန့ၣ် ပကအီၣ်ဂ့ၤပစ့ လၢခံလၢလာ်ဒီး ဒုးအီၣ်ဒီးဖိဒီးလံၤဒီးမတၤန့ၣ် ဝဲပဆိကမိၣ်ယါန့ၣ်ယလီၤ. ဝဲပကလီၤကီစ့ထဲန့ၣ်တီၤဝဲလၢတၢ်မ့ၢ်တၢ်ပသံန့ၣ် စ့တက့ၢ်ပၠးပခံ တၢ်ပသံန့ၣ် ပှၤမၤဘူၣ်လီၤဝဲဒီး ပသီခိၣ်ပှ့ၤဒီးမတၤဒုးပှ့ၤမ့ၢ်အိၣ်န့ၣ် ဘၣ်လံ ပဆိကမိၣ်သးလၢခါဆူညါဂီၤလၢပဖိ အအံၤမ့ၢ်ကဲနသွၣ်ခိၣ်ပှ့ၤအိၣ်ဧါ အမဲရကၤကီၢ်သွၣ်ခိၣ်ပှ့ၤဒိၣ်မး ပာ်တ့ၢ်န့ၢ်ယၤနသွၣ်ခိၣ်ပှ့ၤလဲၤဒ်လၢကမၣ်တဂ့ၤ ယစ့တအိၣ်ဘၣ်နသ့ၣ်ညါလီၤ မ့ၢ်ပပာ်လီၤစ့ပဆူဒ်သိးသိးလီၤ. တၢ်တခါန့ၣ်ဘၣ်ကိၢ်တဂ့ၤ တၢ်သွၣ်ခိၣ်ပှ့ၤန့ၣ် ခါခါအံၤယမၤတၢ်ကဲန့ၣ်က့ ယကျဲၤဘၣ်လီၤ နဘၣ်ကိၢ်တၢ်နီတမံၤဘၣ် န့ၣ် သူၣ်ဆံးသးဆံးတဂ့ၤ ဘၣ်မနုၤလၢယကပာ်တီၢ်နၤ ယသွၣ်ခိၣ်ပှ့ၤလဲၣ်န့ၣ် ခါအံၤယမၤတၢ်ကကဲဒ်တနံၣ်ခံနံၣ်ဒံး သ့ၣ်ညါဘၣ် မၤတၢ်မ့ၢ်ကဲတကဲလီၤ မ့ၢ်တကဲလီၤဘျီ လၢသွၣ်ခိၣ်ပှ့ၤန့ၣ် လၢယစုပူၤန့ၣ် အိၣ်ပာ်လံလိၣ်ဘၣ် ဘၣ်ကိၢ်ဒီး ယဲန့ၣ် ယဲတၢ်သွၣ်ခိၣ်ပှ့ၤန့ၣ် ပသ့ၣ်ညါ ပသ့ၣ်ညါန့ၣ် အိၣ်တၢ်လုၢ်ဒိၣ်ပှ့ၤဒိၣ်တၢ် ဒွးန့ၢ်တထံၣ်နီၤ ဒွးန့ၢ်တထံၣ်ဖးလၢပှၤကွဲးလီၤဝဲထံၣ်ဆံးအါလဲၣ် သွၣ်ခိၣ်ပှ့ၤအီၤဒီး ပပာ်ဂၤက့ၤ လၢဖိလံၤဂီၢ်တစဲးတမှဲၤအီၤဒီး ပမၤမၤဆဲးမၤ မၤမ့ၢ်ကဲဒီး ပမၤဒ်က့ၤ လၢတံၤသကိးဂီၢ်ဒီး လၢတၢ်ဘူၣ်တၢ်ဘါဂီၢ်ဒီး ပမၤဘူၣ်ဝဲက့ၤ ပကမၤ အိၣ်မးတၢ်ဖဲန့ၣ်ဟီန့ၣ် ပမၤလီၤတိာ်သ့ဝဲလၢန့ၣ် တၢ်ဘူၣ်တၢ်ဘါပှ့ၤ တၢ်သွၣ်ခိၣ်ပှ့ၤ ခါဆူညါဒီး ပဖိပလံၤဂီၢ်အလဲတစဲးတမှဲၤ တၢ်မ့ၢ်တအါဘၣ် တၢ်မ့ၢ်အါဒီးစးဒ် အိၣ်မးလၢလၢာ်တလီၤ လၢပှၤမ့ၢ်တဲလၢ နတၢ်သွၣ်ခိၣ်ပှ့ၤအိၣ်ဝဲခါန့ၣ် တလိၣ်တဲယနၢ်ကုဘၣ် တဲယနၢ်ဝံၤဒီး တၢ်တခါန့ၣ် ပတ့ၢ်အဘၣ်ပာ်လံ ပသးပှၢ်လံ တၢ်တခါန့ၣ် ပစူးပာ်အိၣ်လံလၢပဂီၢ်န့ၣ် လၢပကမၤအါထီၣ်စ့အါဆူညါတခါန့ၣ်ဟီန့ၣ် ပဆိကမိၣ်သးလၢ အဝဲန့ၣ်တၢ်သွၣ်ခိၣ်ပှ့ၤမးတကးဘၣ် ဖိလံၤဂီၢ်ပာ်က့ၤ တၢ်ဘူၣ်တၢ်ဘါပှ့ၤပာ်က့ၤ ဒီးပှၤဘၣ်ကီဘၣ်ခဲလၢ ထံလၢ်ကီၢ်ပူၤအဂီၢ်ပာ်က့ၤ လၢပှၤဒုးဆၢပယီၤ အဝဲမ့ၢ်အီၤလဲၤန့ၣ် ပှၤဒုးဆၢန့ၣ် ပမၤစၢၤအိၣ်က့ၤ ဒီးပပာ်ဂၤအိၣ်က့ၤ တစဲးတမှဲၤ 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 တၢ်မ့ၢ်အါအါဒီးပပာ်တန့ၢ်ယဘၣ် တၢ် အအံၤဘျီလဲၤဖဲလီၤတၢ်ဒူၣ်န့ၣ် နလဲၤဖဲလဲၣ်ဖဲလဲၣ်သ့ၣ်ညါဘၣ် ကွၢ်လၢ ဖိဒိၣ်ကၢ်လံၤ ကွၢ်လၢပှၤတဲဝဲယိၣ်န့ၣ်အစုပူၤန့ၣ် လိၤသ့ၣ်ညါလၢၤဘၣ် ယဲ တၢ်ကိၢ်တၢ်ဂီၤဒီးယၤအီၤဒီး တအိၣ်အါလၢၤယဘၣ် ကခါယီၤတၢ်ပခီၣ်ပခါလီၤလၢ တၢ်သွၣ်ခိၣ်ပူၤ တတဝးဘျဲၣ်ဒီး အိၣ်တီၢ်အံၤလၢပအိၣ်မူခါ တတဝးလီၤဒီး တၢ်ဝဲ မုၢ်ဃ့ၢ်လီၤန့ၢ်ဝဲ တကဲလၢၤဒီး မုၢ်ဃ့ၢ်လီၤန့ၢ်ဝဲနာ်က့ဂ့ၤ တမ့ၢ်ဒ်ပလီၤဖိသၣ်ပလီၤလီၤအ့ၣ်တကဲဘၣ် တၢ်မ့ၢ်ဟီန့ၣ် ပမၤကဲဒ်ဟီဒ်ဆိဒၣ် ပကမၤ ဃုမၢယါနီၤ တစဲးတမှဲၤမ့ၢ် ခီဒ်တၢ်တခါတအိၣ်လၢပစုပူၤဘၣ် အိၣ်လၢတၢ်လၢမူခိၣ်စုပူၤလီၤ. အဝဲပတဲလၢပမၤကကဲဒ်တနံၣ် ခဲညါတနံၣ်န့ၣ် ပကမၤဒ်တၢ်ဒ် ပဆိကမိၣ်ယဲန့ၣ် ပတီၢ်လီၤယါန့ၣ် တဘူၣ်ဘၣ် နမ့ၢ်တီၢ်လီၤယါန့ၣ် ဘၣ်မနုၤလဲၣ် တၢ်မ့ၢ်ကဲထီၣ်သးန့ၣ် ခဲမုၢ်ဆ့ၣ်ဧါ ခဲတဆ့ၣ်ဧါ ပက မ့ၢ် တၢ်မ့ၢ်ကိးအံၤဝဲလီၤလီၤ ပတယာ်တဘၣ်ဒီး ယဲ ခါဆူညါယကတီၢ်လီၤတၢ်လၢအါအါဂီၢ်ဂီၢ်လၢ နီၢ်တနံၣ်နီၤ ယကမၤထဲန့ၣ်နီၢ်န့ၣ် တီၢ်လီၤဘူၣ်လီၤဝဲလဲၣ်ခါ ပသးပှၢ်လံ. ဒီးတသးပှၢ်နာ်က့တၢ်တခါန့ၣ်အီၤန့ၣ် ဖိဒံဂ့ၤဖိသၣ်ဂ့ၤ သူၣ်က့သးပှၢ်တၢ်တယုၢ်ဝဲဒၣ် လဲၤပာ်ဃုာ်လၢကျဲ တၢ်လၢမူခိၣ်စုပူၤလီၤမး အဝဲဒၣ်ဒီး ပအိၣ်လၢစုသးနီတမံၤဘၣ် အဝဲဒၣ်ဒီးပသ့ၣ်ညါသးနီတမံၤဘၣ်. ကဲပကမၤကတၢၢ်က့ၤ video ဖဲလီၤ. Okay, very good, thank you. မၤန့ၢ်က့ လီၤသးဘၣ်ဒိညါနီၤ လၢအံၤန့ၣ် နကွၢ်စၢ်ဝဲန့ၣ် ပှၤစ့သ့ၣ်တဖၣ်အံၤ တမ့ၢ်တစှၤဘၣ်နီၤ လၢလီၤစ့ဖီတၢ်ပၢ်ခံကလၢ်ဘျဲၣ်ညါကစၢ်ဧၢနီၤ ယမ့ၢ်က့ၤလီၤလၢယိၤကီၢ်န့ၣ် စွ့ဒုးအယၤသး ယဒိကနၣ်ဒိကနၣ်န့ၣ်နီၤ ယကွၢ်ဝဲဒၣ်နီၤ ပှၤကွဲးလီၤဝဲဒၣ်လၢပှၤစ့စိသ့ၣ်တဖၣ်နီၤ ယမ့ၢ်ထံဘူၣ်ကလီၤဒီး စ့သ့ၣ်တဖၣ်အံၤန့ၣ် သုမၤန့ၢ်လၢသုကပၢၤကဝါမ့ၢ်နီၤ အဃိသတးန့ၣ် ကစၢ်ဧၢ လၢအံၤန့ၣ်နီၤ သၢကလၢ်ညါနီၤ လၢအံၤဃိးကလၢ်ညါကစၢ်ဧၢ စ့တဖၣ်န့ၣ် နပှ့ၤဟံၣ် စ့ဃိးကလၢ်န့ၣ် နပှ့ၤဟံၣ်လၢဝ့ၢ်ဖိန့ၣ် န့ၢ်ညီတဖျၢၣ်လံဒီး နီၤ အဃိသတးန့ၣ် ဒီပုၢ်ဝဲၢ်လၢအဝဲန့ၣ် အ promote ဝဲဒၣ် Hyperverse Hypernation သ့ၣ်တဖၣ်နီၤ ယကတဲသုတချုးလၢသုသးထီၣ်ယၤလၢယ share တၢ်ဂ့ၢ်တၢ်ကျိၤဒီးကိးပှၤလၢ scammer ဘၣ်န့ၣ် ဝံသးစူၤ share ပျါဆိပှၤလၢအစ့လီၤမၢ်သ့ၣ်တဖၣ်အံၤနီၤ တၢ်သ့ၣ်တဖၣ်အံၤတမ့ၢ်တၢ်ကလီကလးဘၣ် စ့သ့ၣ်တဖၣ်အံၤန့ၣ်နီၤ ထီၣ်ဘးဝဲဒၣ်လၢအကကွဲၢ်ညါနီၤ ထီၣ်ဘးလၢအကကွဲၢ်ညါအဃိသတးန့ၣ် နက share ပျါပှၤသ့ၣ်တဖၣ်အံၤဒ်လဲၣ် ဒီးနကမၤစၢၤအဝဲသ့ၣ်ကန့ၢ်စ့ဒ်လဲၣ်နီၤ ခံကလၢ်ညါနီၤ နသုမၤခူသူၣ် Hyperverse န့ၣ် သုတတဲပျါယၤဒီး မ့ၢ်တဲပျါယၤဒီး ယနၢ်ဟူမ့ၢ်နီၤ ပှၤတဲနာ်က့သ့ၣ် ယကနၣ်န့ၣ်နီၤ တၢ်လၢစ့လၢနဖၢနုာ်လီၤ နကန့ၢ်ဘၣ်ခ့ညါကန့ၣ်န့ၣ် တအိၣ်ဘၣ်မ့ၢ် ဘၣ်မနုၤဃိ အမဲရကၤ မ့ၢ်အိၣ်ဘၣ်ဖုကန့ၣ် ကလံၤဝါသ့ၣ်န့ၣ် လိၣ်မၤတၢ်နီတဂၤလၢၤ မ့ၢ်ဧါနီၤ အဃိသတးန့ၣ် အဆံးအဘျီန့ၣ် ပတသ့ၣ်ညါတနၢ်ပၢၢ်တၢ်အဖီခိၣ်န့ၣ် ပှၤဟဲလံၣ်အီၣ်လီအီပှၤအါမးနီၤ လၢတၢ်န့ၣ်အဃိန့ၣ်နီၤ လၢခံလၢခံန့ၣ် သုမ့ၢ်နၢ်ဟူဒၣ်ကန့ၣ်သ့ၣ်န့ၣ်နီၤ သံကွၢ်သံဒိဃိသ့ၣ်ညါလီၤတံၢ်လီၤဆဲးနီၤ မ့ၢ်ဝံၤမးန့ၣ်နီၤ မၤမ့ၢ်နီၤ 5,000 you can buy one land in Thailand. I know နီၤ ယမၢညါနီၤ ဒီးပှၤတၢ်ပာ်လၢအကလးကလးညါနီၤ I know it's too much နီၤ I know နီၤ for all Karen people နီၤ learn something နီၤ သးဘၣ်ဒိညါဖုတဂၤအံၤနီၤ အဝဲ ဖုတဂၤအံၤတကးဘၣ်နီၤ မုၢ်ဂၤနီၤ ပှၤလၢသူၣ်က့သးပှၢ်နီၤ အစ့န့ၣ် ဆိလၢအကလးသ့ၣ် အိၣ်ဒီဒူၣ်ပှၤမုၢ်လံၢ်မုၢ်ပှၢ်နီၤ တုၤဒၣ်လဲာ်လၢဟံၣ်ဖိဃီဖိဘၣ်လီၤဖးန့ၣ်နီၤ က့ၤထီၣ်ဝဲဒၣ် အဃိသတးန့ၣ် တၢ်ဝဲအံၤန့ၣ် တမ့ၢ်တၢ်ကလီကလးဘၣ်နီၤ ဘၣ်ဒိပှၤကညီဖိတဝၢနီၤ တၢ်ဝဲအံၤန့ၣ် ပှၤကညီဖိသ့ၣ်တဖၣ်န့ၣ် ပကဘၣ်ပာ်ဖျါထီၣ်ကလုၢ်နီၤ ဒီးယသ့ၣ်ညါဝဲဒၣ်လၢနီၤ ပှၤသ့ၣ်တဖၣ်တဲဒၣ်လၢသုကိးလၢ scammer တအဲၣ်ဘၣ် ဘၣ်ဆၣ်ဒီးနစ့လီၤမၢ်ညါတဘၢဘၢညါန့ၣ်နီၤ မ့ၢ် ယဲၢ်ကလး ယဲၢ်ကလးညါနီၤ ကစၢ်ဧၢ စ့ dollar ယဲၢ်ကလးညါနီၤ သုစ့သ့ၣ်တဖၣ်အံၤန့ၣ် သုမ့ၢ်ပှ့ၤဟံၣ်ဘၣ်လဲၣ်နီၤ ယတဲတဘၣ်လၢၤဘၣ်နီၤ ယတအဲၣ်ဒိးတဲလၢသုတၢ်ကမၣ်ဘၣ် ဘၣ်မနုၤဃိလဲၣ် အလိၣ်ဝဲဒၣ်လၢပှၤ recruit ဒၣ်စ့မ့ၢ်နီၤ ဘၣ်မနုၤဃိလဲၣ် အတတဲပျါသုလၢ risk ဘၣ်မ့ၢ် အတတဲပျါသုလၢ တၢ်လၢ cryptocurrency န့ၣ် နစ့လီၤမၢ်သ့န့ၣ် အတတဲဝဲဘၣ်နထံၣ်ဧါ ဒ်သိးနကွၢ်စၢ်ကလံၤဝါသ့ၣ်န့ၣ်ယါ ယသကိးကလံၤဝါသ့ၣ်မးန့ၣ်နီၤ လၢယသ့ၣ်ညါန့ၣ် အကျိၣ်စ့အိၣ်ဒီဒူၣ်မးန့ၣ်နီၤ ဖံတၢ်မၤတၢ်တနၣ်ရံၣ်လၢ တပီၢ်တပီၢ်လၢစ့ dollar မးန့ၣ်နီၤ တဖၢနုာ်လီၤထဲအံၤညါဘၣ်နီၤ အဝဲသ့ၣ်မၤ cryptocurrency န့ၣ်နီၤ ဖၢနုာ်ဝဲဒၣ်တကလးခံကလး နာ်က့အဝဲသ့ၣ်ဒီးတနံၤတနံၤန့ၣ် အစ့ဟဲနုာ်လၢအကလီၢ်မ့ၢ်ဧါနီၤ ပဝဲပှၤကညီဖိသ့ၣ်န့ၣ်နီၤ ပဟဲအိၣ်ဖဲန့ၣ် ပကဘၣ်တူၢ်ငါန့ၣ်ဖးနးညါနီၤ တနၣ်ရံၣ်တနၣ်ရံၣ်ကန့ၢ် 10 20 န့ၣ် ဘၣ်ဆၢထၢၣ်ညါ စုဒ့ဘၣ်ဟူညါမ့ၢ်ဧါ ဂဲၤထၢၣ်လၢဂီၤမံတဘျဲန့ၣ် ဘၣ်လဲၤနီၤ ဟဲက့ၤလီၤဘှံးလီၤတီၤမ့ၢ်ဧါနီၤ အဃိသတးန့ၣ် သုစ့နီၤ အပီၢ်ဒၣ်လဲာ်န့ၣ် အလုၢ်ပှ့ၤဖးဒိၣ်ညါမ့ၢ်နီၤ ခဲအံၤန့ၣ်လၢအကလးကလးသ့ၣ်တဖၣ်ညါ နီၤ တၢ်န့ၣ်ဒုးတစှၤဘၣ်နီၤ အီလၢအဝဲသ့ၣ်ဟဲက့ၤခါအံၤ လၢခံမ့ၢ်က့ၤလီၤ ယကလဲၤ scam နၤက့နီၤ ကလဲၤ scam နၤလၢလဲၤပှ့ၤဒုးအီၣ်ယၤသဒီၣ်လၢအပ့ၢ်ဂၤန့ၣ်ယါ ယထံၣ်ဝဲဒၣ်သဒီၣ်လၢအဝဲန့ၣ် ယက့ၤအီၣ်ဘၣ်မ့ၢ် dancing shrimp နၤ ကိးဝဲဒၣ်လၢယိၤကျိာ်စလဲၣ်မ့ၢ်နီၤ ပ့ၢ်မ့ၢ် သဒီၣ်ခါန့ၣ် အသံသိလီၤန့ၣ် ယအီၣ်ဘဲ ကစၢ်ဧၢ နစ့ပၢ်ခံကလးညါ ဒ်န့ၣ်ဒ်နပှ့ၤဟီၣ်ခိၣ်လၢယိၤကီၢ်န့ၣ်တဘျုးက့နီၤ ယဆၢမုၢ်လၢ်လၢပှၤသ့ၣ်တဖၣ်ကန့ၢ်ဘၣ်က့ၤစ့လီၤနီၤ နာ်က့သ့ၣ်ယသးအုးနီၤ ဘၣ်မနုၤဃိလဲၣ် ယကွၢ်ဝဲဒၣ် review သ့ၣ် comment သ့ၣ်ဒီး ပှၤကွဲးဝဲဒၣ်လၢအဝဲသ့ၣ်ဂ့ၢ်ကျိၤလၢအဂၤလၢ 2021 လံ ပှၤတန့ၢ်ဘၣ်က့ၤစ့န့ၣ် ဒီဒူၣ်မ့ၢ်နီၤ If they get all the commission under their downline, then why don't they pay back နီၤ I know နီၤ တဲလၢအန့ၢ်ဘၣ်စ့နာ်က့ ဘၣ်မနုၤဃိလဲၣ်နီၤ အဝဲန့ၣ် ပှၤကဟ့ၣ်ဒၣ်ပှၤလၢအ recruit ရၤလီၤမ့ၢ်ထံၣ်ဧါနီၤ မ့မ့ၢ်ပှၤလၢအဝဲန့ၣ် ဖၢနုာ်လီၤစ့ဒီး အဲၣ်ဒိးထုးလီၤက့ၤန့ၣ် ဆိပှၤပျီအဝဲသ့ၣ်အိၣ်တနီၤက့မ့ၢ်နီၤ. ပှၤတဲပယၤတဲ ထုးထီၣ်စ့န့ၢ်တဘျီလီၤ လၢခံဘီန့ၣ် ထုးထီၣ်တန့ၢ်လၢၤဘၣ်, ထုးထီၣ်န့ၢ်နာ်က့သ့ၣ်တစဲးတစဲးလီၤတဲဝဲဒၣ်နီၤ. ဒ်သိးအတအဲၣ်ဒိးဝဲဒၣ်လၢထုးထီၣ်စ့ခဲလၢာ်ဘၣ်မ့ၢ်န့ၣ် လီၤသးဘၣ်ဒိညါနီၤ, မ့ၢ်နီၤ, ပှၤကျိၣ်ပှၤစ့တဘၢဘၢညါ တၢ်ဒဲးဘးဝဲအံၤ နဝံတကဲဘၣ်နီၤ, ပာ်ဃုာ်ဒီးသူၣ်က့သးပှၢ် မုၢ်လံၤမုၢ်ပှၢ် မုၢ်ကမဲဖိဃဲနီၤ, လၢဝါရှ့နီၤ, နၤန့ၣ်တကလးညါနီၤ. ကစၢ်ဧၢ, မ့ၢ်ယၤဒ်စ့မ့ၢ်ၡိကန့ၣ်ဒ် ယမံတန့ၢ်လၢၤဘၣ်. တဘျီန့ၣ် ကီၤလၤသူ scam ယၤနီၤ လၢ computer န့ၣ် တပီၢ်လီၤ, တပီၢ်လီၤန့ၣ် ယမဲာ်ဆှးက့ ယပှ့ၤထီၣ်တၢ်က့နီၤ. တဘျုးသီညါနီၤ, ဆိကမိၣ်စၢ်ဝါနီၤ, နသုစ့သ့ၣ်တဖၣ်နီၤ ဆူဃာ်နီၤ, ဒီးပှၤတနီၤန့ၣ် မၤဒၣ်လၢဟံၣ်ဖိဃီဖိမး ပှၤဟဲတဲအီၤလီၤ, နမ့ၢ်မၤလၢဟံၣ်ဖိဃီဖိန့ၣ် ဂ့ၤဒိၣ် နကအီၣ်ဘၣ်တစိၤသးန့ၣ်ဧါ, ဒီးဖၢနုာ်လီၤ ဖၢနုာ်လီၤ, ဒီးဟံၣ်ဖိဃီဖိဒီဒူၣ်ပၢ်ဖိစ့ဖၢနုာ်လီၤနီၤ လၢအကလးကလးသ့ၣ်တဖၣ်နီၤ. တၢ်အံၤဒ်နီၤ သုဟံၣ်ဖိဃီဖိဒုးကတဲအါလိာ်သးတပှၢ်လီၤနီၤ, အဒိယၤဒီးယဝၤမ့ၢ်ဖၢလီၤစ့န့ၣ် ခံဂၤဒ် ကအ့ၣ်ဖှီၣ်လိာ်သးလီၤကနၣ်ဒံးနီၤ. Indiana forward total 46 million. Oh my God. ဒီဒူၣ်ညါနီၤ, ပှၤကညီနုာ်လီၤ HyperVerse ဒီဒူၣ်ညါနီၤ. အဝဲသ့ၣ် recruit တၢ်သ့ညါ, မ့ၢ်တသ့ၣ်ညါနီတစဲးဘၣ်. တၢ်အဝဲသ့ၣ်အ company ဝဲလီၤပှီၢ်တဘျုးဘျီလံနီၤ ဒီပုၢ်ဝဲၢ်သ့ၣ်နီၤ. ဃီပီၢ်ညါဒ်နီၤ, ကစၢ်ဧၢ ဃီပီၢ်ညါသ့ၣ်တစှၤဘၣ်နီၤ, ဃီပီၢ်န့ၣ် paycheck တဘ့ၣ်ညါနီၤ. နနၢ်မိၢ်န့ၣ် တကလးညါက့နီၤ, နီၢ်ဧၢ တကလးညါနီၤ, Passive family နီၤ ဃုမၢညါနီၤ. Included with my friend almost 400,000. Oh my God နီၤ, လၢယနီတဂၤန့ၣ်နီၤ ပာ်ဃုာ်ဒီးအသမူသကိးခဲလၢာ်န့ၣ် လွံၢ်ကလီၢ်ညါ, စ့ dollar လွံၢ်ကလီၢ်ညါတစှၤဘၣ်နီၤ. ယၤသုမ့ၢ်အဲၣ်ဒိး investor ယၤ အမဲရကၤန့ၣ် investor လၢ invest န့ၢ်ပှၤစ့လၢန့ၣ် အန့ၣ်န့ၣ်အိၣ်နီၤ, အမူနီၢ်န့ၣ်အိၣ်နီၤ, ကလၤဝါသ့ၣ်မၤဝဲအိၣ်နီၤ. နာ်က့သ့ၣ်တမ့ၢ်ဝဲဒၣ်ဒ်သိး HyperVerse ဒံးဘၣ်နီၤ, တမ့ၢ်ဒၣ်လၢနဖၢနုာ်လီၤစ့ဘၣ် နဘၣ်အိၣ်ခိးခံနံၣ် ထုးလီၤန့ၢ်တဘျီတစဲးစဲး ဒ်သိးထံလီၤကၠီၤတမ့ၢ်ဘၣ်နီၤ. နဖၢနုာ်လီၤစ့ပှၤ invest န့ၢ်နၤနီၤ, စ့မ့ၢ်ထီၣ်နသးလီထုးလီၤ နစ့ခဲလၢာ်နထုးလီၤသ့, နက့ၤဖၢနုာ်က့ၤ စ့မ့ၢ်လီၤနသးလီထုးလီၤကူခဲလၢာ်နထုးလီၤသ့ကန့ၣ်မ့ၢ်နီၤ. Oh my God, they call me and invite me to go group too, but for me, I don't want to do. I can make money on my own. နီၤ ကိညၢ်လၢနတနုာ်လီၤဘၣ်နီၤ, ဒီပုၢ်ဝဲၢ်သ့ၣ်တဖၣ်နီၤ, ယသးကညီၤသ့ညါနီၤ, my aunt 23,000 နီၤ, ခံကလးသၢမၢညါနီၤ. I have one of my friends, she put like 8,000 ဃိးမၢညါနီၤ, တမ့ၢ်တၢ်စှၤဘၣ်နီၤ. သုလဲၤန့ၢ်ဘၣ်စ့ဆၢဖဲလဲၣ်နီၤ, သုစ့အါနီၤ. ယသးကညီၤသုလၢသုစ့လီၤမၢ်က့နီၤ, နာ်က့ယဘၣ်သးသုကွၢ်သုစ့နီၤ, သုစ့အါရၣ်နီၤ. ယဟဲအိၣ်အမဲရကၤ ယစ့န့ၣ် စူၤန့ၢ်ဝဲဒၣ် ကနၣ်စး နွံကလးတဘျီနီၤ, ယဟ့ၣ်သူၣ်ဝံၤ ယဟ့ၣ်လဲၤမ့ၢ်နီၤ, နာ်က့စူၤညါ 4 နံၣ် 5 နံၣ်ညါမ့ၢ်နီၤ. နတၢ်န့ၣ်နီၤ သၢကလးညါ, သၢကလးညါ, လါစိၤ နဒွးပှၤစ့သ့ၣ်တဖၣ်အံၤန့ၣ် နဒွးန့ၣ် န phone အတၢ်လီၢ်ဘၣ်ကလၢလၢာ်ဒံးဧါ, လၢအံၤန့ၣ်နီၤ တကလးခံမၢကဒီးနီၤ, လၢအံၤန့ၣ်နီၤ ခံကလးညါနီၤ, ကစၢ်ဧၢနီၤ, နမိၢ်န့ၣ်နီၤ တကလးယဲၢ်မၢညါနီၤ. ပမၤဒဲးဆိကမိၣ်လၢကဘီစးလၢဟံၣ်ပူၤဃီပူၤအဂီၢ် မ့ၢ်ဝဲလဲၣ်, အံၤဘျီကဲထီၣ်လၢမၤအါတၢ်ခိၣ်နူာ်ပတၢ်ဆါ မ့ၢ်ဒီးလီၤတံၢ်ဒီးနီၤ. သုတၢ်ကိၢ်တၢ်ဂီၤခါအံၤဒ်နီၤ, ယဟံးစၢၤသုမ့ၢ်သ့ဒီး ကဟံးစၢၤစဲးနီၤ. ခီဖျိလၢ အတဲလီၤနံၤယၤကအံၤတဂ့ၤ, ခီဖျိလၢအဲၣ်ဘၣ်ပှၤကလုာ်အဃိနီၤ. ခီဖျိလၢအဲၣ်ဘၣ်ပှၤကလုာ်အဃိနီၤ, အဃိန့ၣ် ပှၤကလုာ်ဘၣ်ဖၢလီၤစ့သ့ၣ်တဖၣ်နီၤ, ဃုက့ၤအီၤတဘၣ်လၢၤဘၣ်နီၤ. Now I'm broke, no more money. Oh my God. I know that feeling. I'm broke too နီၤ. နာ်က့ ယတဘၣ် scammer ထဲန့ၣ်ဘၣ်မ့ၢ်နီၤ. အဝဲန့ၣ် ယဖၢလီၤ Omega Pro န့ၣ် တမၢယဲၢ်ပီၢ်ဘၣ်တဲကန့ၢ်က့ၤ နာ်က့ မ့ၢ်တန့ၢ်သ့ၣ်န့ၣ် ယတၢ်ကိၢ်တၢ်ဂီၤတအိၣ်ထဲန့ၣ်ဘၣ်, ဘၣ်မနုၤဃိလဲၣ်နီၤ. မ့ၢ်တမၢယဲၢ်ပီၢ်န့ၣ် စ့ဖးအါညါနီၤ, ယပာ်လုၢ်ပာ်ပှ့ၤစ့ဝဲန့ၣ် ယမၤလၢယကပၢၤကဝါမ့ၢ်နီၤ. ဘၣ်ဆၣ်ဒီး မ့ၢ်ကွၢ်လၢဒီပုၢ်ဝဲၢ်လၢစ့လီၤမၢ်ညါလၢအကလးကလီၢ်သ့ၣ်တဖၣ်အံၤကစၢ်နီၤ. I trade stock, I gain 20,000. I have to claim tax. Yes. နီၤ, ဒီးပှၤလၢ recruiter သ့ၣ်တဖၣ်နီၤ သုဘၣ်ပလီၢ်သုသးနီၤ, သုမၤဘၣ်ပှၤကညီဖိသ့ၣ်တဖၣ်အံၤန့ၣ်နီၤ အတနၢ်ပၢၢ်တၢ်အါဘၣ်အဃိန့ၣ်နီၤ သုးခိၣ်ပူၤနီၤ မ့တမ့ၢ်ဧါန့ၣ်နီၤ ပှၤလိာ်ကွီၢ်သုးဒၣ်လဲာ်သ့နီၤ လၢ money laundering နီၤ စံးတၢ်န့ၣ် ကျိၣ်စ့သ့ၣ်တဖၣ်လၢပှၤဖၢနုာ်ဝဲန့ၣ် လဲၤဖဲလဲၣ်က့ၤဖဲလဲၣ်နီၤ တၢ်ဟ့ၣ် tax သ့ၣ်မတၤသ့ၣ်တအိၣ်ဘၣ်မ့ၢ်ဧါနီၤ အဃိသတးန့ၣ် ပှၤလဲၤလိာ်ကွီၢ်ဝဲဒၣ်နီၤ Sam Lee ဧါ Ryan Shu ဧါ မတၤဒ်န့ၣ် မ့ၢ်တသ့ဒၣ်လဲာ်န့ၣ် ပှၤလၢ recruit တၢ်န့ၣ်နီၤ သုမ့ၢ်ဒိးလိာ်ကွီၢ် သုလိာ်ကွီၢ်သ့လၢ money laundering နီၤ money laundering န့ၣ် နလဲၤ report ဝဲဒၣ်လၢန local အဝဲန့ၣ် tax service သ့ၣ်မတၤသ့ၣ်သ့လီၤ နတဲဝဲသ့ၣ်လၢအဝဲန့ၣ် ပှၤမၤ money laundering န့ၣ်နီၤ IRS န့ၣ်ယါ စ့ဒုး တၢ်ခိတၢ်သွဲဒုး ပှၤတဟ့ၣ်ဘၣ်ဒုးလူၤတဘျီဃီလီၤနီၤ အဃိသတးန့ၣ် နီၤ My mom 5000 ယဲၢ်မၢညါနီၤ ဆ့အ့ၣ်လၢန့ၣ် ဆိကမိၣ်လၢကမၤစၢၤတၢ်နီၤ နတဲလၢခီဖျိလၢအဲၣ်ဘၣ်ပှၤကလုာ် ဆိကမိၣ်လၢအဝဲသ့ၣ်အဲၣ်ဘၣ်ကွဲက့ၤအီၤ sorry နၢ်ပၢၢ်လံ နၢ်ပၢၢ် ဆိကမိၣ်လၢ စ့အ့ၣ်န့ၣ်ကမၤစၢၤတၢ် အမ့ၢ်နတဲန့ၣ်လၢအဝဲန့ၣ်အပူၤကွံာ်တဘျီန့ၣ် ဒ့မုၣ်တဂၤန့ၣ် အဟဲတဲယၤက့နီၤ တဲဒၣ်လၢ ဖဲန့ၣ်ခါန့ၣ် ပထၢတၢ်မၤစၢၤ ပဆှၢလီၤဝဲဒၣ်လၢသုးက့သၢဘီန့ၣ် အဝဲဟ့ၣ်တၢ်မၤစၢၤခံမၢညါနီၤ ဒ့မုၣ်ဂၤန့ၣ်နီၤ အဝဲအဝၤလၢကလၤဝါဘၣ်ယၤနီၤ ဘျီန့ၣ် အဝဲတဲယၤက့ တဲဒၣ်နီၤဒီး ပအိးထီၣ် ပမၤထီၣ်ဝဲဒၣ်ပ account တခါယၤနီၤ ပဖၢနုာ်ဖိစ့မ့ၢ်နီၤ အဲၣ်ဒိးစံးယၤန့ၣ်နီၤ တဘျုးဂၤလၢအဲၣ်ဒိးမၤစၢၤလၢထံလီၢ်ကီၢ်ပူၤန့ၣ် ပကဖၢနုာ်ဖိစ့ ဘျီန့ၣ် ပကဘျၢလီၤဝဲဒၣ်လၢ Hyperverse ဘျီပမ့ၢ်န့ၢ်ဘၣ်စ့အ့ၣ်န့ၣ်နီၤ ပကမၤစၢၤလၢထံလီၢ်ကီၢ်ပူၤမ့ၢ်နီၤ ဒီးအတၢ်သးအိၣ်န့ၣ်ဂ့ၤမ့ၢ်နီၤ ဘၣ်ဆၣ်ဒီး ဒ်သိးနတဲလီၤမ့ၢ်နီၤ နအဲၣ်ဒိးမၤန့ၢ်စ့အ့ၣ်လၢကမၤစၢၤထံလီၢ်ကီၢ်ပူၤဒီး အဝဲနာ်က့တဲယၤန့ၣ်က့နီၤ နာ်က့ဆိကမိၣ်ထံနီၤ တၢ် Hyperverse တခါအံၤမတၤဒ်လဲၣ်နီၤ အဝဲန့ၣ် အမိၢ်လံမိၢ်ပှၢ်န့ၣ် တအိၣ်ဘၣ်အဃိသတးန့ၣ် ယတဆဲးကျၢလၢလၢပကမၤဘၣ်မ့ၢ်နီၤ ကိးညါလၢပတမၤဘၣ် ပမ့ၢ်မၤဒုး ဖဲန့ၣ်ဆၢကတီၢ်န့ၣ် ပှၤသးအိၣ်မၤစၢၤတၢ်ကိးဂၤဒဲးနီၤ ပှၤကဖၢနုာ်လီၤညါစ့န့ၣ် ကအိၣ်ညါလၢအကလးနီၤ ခဲကမ့ၢ်စ့မ့ၢ်ဆိန့ၣ် ပှၤကတဲလၢ မူမူအ့ scammer နီၤ လၢအီၤန့ၣ်န့ၣ် ပှၤတဲဆါယၤဆူၣ်ယၤလံနီၤ Not only Karen, also a lot of Karenni people lost too. I know နီၤ Karenni people, Nepali people ပာ်စ့နီၤ ဒီးပှၤလၢ Middle East ပာ်စ့နီၤ အလံာ်အီၤပှၤတဘျုးဒူၣ်ညါနီၤ အဃိသတးန့ၣ် ပှၤဒူၣ်အံၤန့ၣ်နီၤ ကဲဒၣ် scammer လၢအဖးဒိၣ်တကလုာ်နီၤ အဃိသတးန့ၣ် နကိးလၢ scammer တကမၣ်ဘၣ် အကဲ scammer လၢအလီၤပျံၤနီၤ scammer လၢအဆီလီၤအသးမူးမူးနီၢ်နီၢ်မ့ၢ်နီၤ ကန့ၣ် တပီၢ်နီၤ တပီၢ်နီၤ ကိးညါဒံးနီၤ နမံန့ၢ်အီၣ်ဝံၣ်ဒံးနီၤ Nothing's free, that's bullshit. I know နီၤ လီၤစ့ဖီ stop love money နကွၢ်စၢ် နီၤ အ့အ့ခံကလးညါ ကစၢ်ခံကလးညါတစှၤဘၣ်နီၤ ဘၣ်သ့ၣ်သ့ၣ်နကဆိကမိၣ်ကန့ၢ်ဘၣ်စ့အ့ၣ်လၢ dollar ဒီးကအါက့မ့ၢ်နီၤ အဃိန့ၣ် အ့အ့နစ့ခံကလးဝဲန့ၣ် ကစၢ်လီၤကီၢ်ညါနီၤ ပှၤစ့ 3 ကလး 4 ကလးတနီၤ ထီၣ်ဘးလၢ 4 ကလီၢ်မုၢ်ကဲတဂၤဒံးနီၤ တကဲမုာ်တၢ်လံၤတၢ်လီၤဘၣ်ပလီၢ်သးနီၤ I know နီၤ grandpa လီၤသးကညီၤညါနီၤ အဝဲစူးဃာ်က့နီၤ အဃိသတးန့ၣ် ပှၤသ့ၣ်တဖၣ်န့ၣ်နီၤ ပှၤလၢအ recruit သ့ၣ်တဖၣ်န့ၣ် ကြၢးဒိကနၣ်မ့ၢ်နီၤ ကြၢးဒိကနၣ်ဒၣ်ပှၤစ့ဆိသ့ၣ်တဖၣ်မ့ၢ်နီၤ ဒီး တၢ်ပှၤစ့ဆိညါတဘၣ်ဘၣ်ညါ ပှၤကကိးသုလၢ scammer ဝဲသ့မ့ၢ်ဧါ သးဘၣ်ဒိဒိၣ်မးနီၤ အ့ ကစၢ်ဧၢနီၤ သးဘၣ်ဒိစ့ၢ်ကီးလီၤနီၤ အ့ ယဆိကမိၣ်န့ၣ် အ့ စ့ခံကလး ခံကလးနီၤ လၢန့ၣ်န့ၣ် ယဲၢ်မၢတနီၤ ဃိးမၢတနီၤ သၢကလးတနီၤ ယဲၢ်ကလးနီၤ လၢမုၢ်ကန့ၣ်ဒီး အသကိးဒူၣ်န့ၣ် စ့ dollar 4 ကလီၢ်ညါအံၤ စ့ dollar 4 ကလီၢ်ညါအံၤ တဲနၤ နမ့ၢ်ပှ့ၤဝဲဒၣ်ဟံးလၢ tax စဲးန့ၣ်ယါ အပာ်ဒီးထံကမါနီၤ တၢ်မံမီၢ်ထီၣ်လံနီၤ အဝဲသ့ၣ်မၢပနုာ်လီၤတဲဒၣ်သ့မး အခဲအံၤဘျီပကိးက့ၤအီၤတန့ၢ်လၢၤဘၣ်သံလၢာ်လံ အဃိသတးန့ၣ်နီၤ နုာ်လီၤတဲအသ့မးနီၤ ဘျီန့ၣ် ပှၤစ့လီၤမၢ်အီၤန့ၣ် ပှၤတဲမးတအဲၣ်ဘၣ် ပှၤမ့ၢ်ကိးလၢ scammer ဒီးပှံၢ်ထီၣ်ဒၣ် နဆိကမိၣ်အကဘၣ်ဒံးကီးက့ၤဧါ လါလါနီၤ နတၢ်န့ၣ်တကလီၤမ့ၢ်တကကွဲၢ်လဲၣ် ဟါ မုၢ်နီၢ်ဂၤက့ၤဧါ နတၢ်ခါအံၤ သိးညၣ်အါတလၢနီၤ ယဲယပာ်တမၢက့ၤဘၣ် ယဲယတၢ်ပာ်တမၢက့ၤ အီနတၢ်ပာ်တမၢက့ၤနီၤ တမၢနာ်က့သ့နီၤ နဘၣ်မၤတၢ်ဒီနွံညါနီၤ No way to get back နီၤ Maybe they couldn't even pay those money back because it's a loss. I know နီၤ အကဲဝဲဒၣ် အဝဲသ့ၣ် scam ဝဲဒၣ်လၢကကဲဒိၣ်အဂီၢ်မး အဝဲန့ၣ် Sam Lee အကစၢ်တဲဝဲလီၤမး I put 10,000 but not showing amount, 7,000 in account, didn't get any penny နီၤ အဝဲသ့ၣ်ကမၤဝဲဒၣ်ကန့ၣ်လီၤမးနီၤ ကပျးဝဲဒၣ်နၤစ့နီၣ်ဂံၢ်ဒီဒူၣ်နာ်က့ နထုးလီၤတန့ၢ်ဘၣ် ဘၣ်မနုၤဃိလဲၣ် နဘၣ်နၢ်ပၢၢ်နီၤ ပှၤ invest န့ၣ်နီၤ နဖၢနုာ်လီၤ 1 ကလး ကထီၣ်တုၤလၢ 700,000 လၢတနံၤတသီအတီၢ်ပူၤ လၢအစှၤလါအတီၢ်ပူၤကန့ၣ်န့ၣ် တကဲကြီဘၣ်မ့ၢ်နီၤ. မ့ၢ်ကဲဘၣ်ဖုကန့ၣ်ဒုးဒီး ပှၤအမဲရကၤဖိကဲဒိၣ်လၢဝဲယၤနီၤ. Life insurance is scam too. Life insurance is not scam နီၤ. Life insurance န့ၣ် တမ့ၢ် scam ဘၣ်နီၤ. နမ့ၢ်ပှ့ၤန့ၣ် န policy န့ၣ် အိၣ်ဒီးနၤထီဘိလီၤနီၤ. ဒီးတုၤလၢ ဒ်အ policy အသိးလီၤမ့ၢ်နီၤ, နက့ၤ claim ဂ့ၤ နစ့န့ၣ်လီၤမ့ၢ်. စံးတၢ်န့ၣ် နမ့ၢ်သံန့ၣ် နဖိနလံၤကန့ၢ်ဘၣ်ဝဲ, ဒီးနမ့ၢ်ဆိးက့ဆါဘီတနီၤနီၤ policy န့ၣ် အဟ့ၣ်က့ၤနၤစ့အိၣ်နီၤ. အဃိန့ၣ် life insurance is not scam နီၤ. အိၣ်ဒၣ်လီၤလၢ insurance policy တနီၤအပှ့ၤဒိၣ် တနီၤအပှ့ၤဆံးကန့ၣ်လီၤ. ဘၣ်သ့ၣ်သ့ၣ် တကး insurance policy တနီၤဘၣ် လၢအပှ့ၤဒိၣ်ဃိကန့ၣ်လီၤမ့ၢ်နီၤ. နာ်က့ it's not scam နီၤ. I know, can't trust online people နီၤ. People want to increase money for to live better life, but not like they try. I know နီၤ. ယနၢ်ပၢၢ်လီၤမ့ၢ်နီၤ, ပှၤကိးဂၤဒဲးန့ၣ် ပအဲၣ်ဒိးမၤအါထီၣ်ပစ့လီၤမ့ၢ်ဧါနီၤ, တၢ်လိၣ်လၢပှၤဟဲတဲအါဆၢလီၤမ့ၢ်နီၤ, ဘၣ်တဲဒၣ်လၢအဝဲန့ၣ်အမ့ၢ်အတီခဲလၢာ်မ့ၢ်နီၤ. မဲာ်ထံမိၢ်ပှၢ်လီၤလၢထံၣ်ဘၣ်ယပှၤကလုာ်ဘၣ်တၢ်လံနီၤ, လီၤတံၢ်လီၤ, လီၤတံၢ်လီၤ, အဝဲန့ၣ်လါစ့ဖီနီၤ, ပှၤကညီဖိအိၣ်လၢအမဲရကၤဘၣ်မၤတၢ်နးမးနီၤ, ယအီၣ်မးတဘူၣ်ဘၣ်နီၤ, တနီၤနီၤန့ၣ် အဒံၣ်အဖိဟ့ၣ်လီၤကျိၣ်စ့သ့ၣ် အီၣ်မးတဘူၣ်ဘၣ်နီၤ, ဘျၢလီၤခဲလီၤခဲဆ့နီၤ, ကၢ်နီၤ. Somebody sue that company to court နီၤ, အဝဲန့ၣ် ပှၤလူၤအီၤလီၤမ့ၢ်နီၤ, assembly န့ၣ် လၢ 2021 မ့ၢ် 22 အပူၤန့ၣ် အလဲၤစံၣ်ဝဲဒၣ်လၢ Dubai နီၤ, အဝဲကဲပှၤ Australia နာ်က့ အအိၣ်လၢ Australia ပူၤတဘူၣ်ဘၣ်, ခဲန့ၣ် အအိၣ်ဖဲလဲၣ်လၢတသ့ၣ်ညါဘၣ်နာ်က့ အတဲလီၤတၢ်နာ်က့သ့ၣ်န့ၣ် အတတဲလီၤလၢအတၢ်ကမၣ်ဘၣ်, တဲဒၣ်လၢပှၤတၢ်ကမၣ်အဃိ company လီၤပှီၢ်ဒုးအိၣ်ထီၣ်အသီတခါ, နတဲကန့ၣ်သ့ဝဲလဲၣ်နီၤ, ပှၤစ့ဒီဒူၣ်ညါဒီး မတၤမတၤအဃိလဲၣ် ပှၤဘၣ်ဟံးမူဒါမ့ၢ်ဧါ, တဲလၢအကလိာ်ကွီၢ်အ corporate, အ corporate ကဲမတၤလဲၣ်, အဝဲကဲပှၤအခိၣ်ဒီး အကလဲၤလိာ်ကွီၢ်မတၤလဲၣ်နီၤ, အဃိသတးန့ၣ် အလံၣ်အီၤလီၤတၢ်ပှဲၤမဲာ်နီၤ, မ့ၢ်ကန့ၢ်ဘၣ်က့ၤဒံးဧါ တသ့ၣ်ညါလၢၤဘၣ်, သးလီၤဘှံးလၢာ်လံနီၤ. ဆဲးကျၢပှၤလၢအကဲသု upline န့ၣ်မ့ၢ်နီၤ, သုဘၣ် pressure ဝဲသ့ၣ်လီၤနီၤ. Mumu Asia, you can join them. Why would I join them? Why? Don't let someone else do it for you နီၤ, မ့ၢ်နီၤ. $1. သၢမၢယဲၢ်ပီၢ်ညါနီၤ, သၢမၢယဲၢ်ပီၢ်ညါန့ၣ် ဖးအါညါက့နီၤ, 7 မၢနီၤ. ကစၢ်ဧၢနီၤ, သုစ့စိညါဒီဒူၣ်ဒီထၢနီၤ, okay. လံနီၤ, 12,000 မၢနီၤ, I become group member and I call my family and my friend, they are not worried and I worry the most because I put them under me, but I'm the one who lost more. အမ့ၢ်နီၤ, တၢ်ဝဲအံၤန့ၣ် တၢ်ကိၢ်တၢ်ဂီၤဘၣ်ပှၤဒီဒူၣ် ဘၣ်မနုၤဃိလဲၣ်နီၤ, အဝဲန့ၣ်ပှၤဘၣ် အဝဲန့ၣ် ပှၤ recruit လိာ်သးမ့ၢ်နီၤ, မ့ၢ်ဧါနီၤ, recruit နဟံၣ်ဖိဃီဖိ နဖၢနုာ်စ့ နစ့တန့ၢ်က့ၤအီၤန့ၣ်န့ၣ် နဘၣ်ကိၢ်ဘၣ်ဂီၤဒၣ်လၢပှၤဂီၢ်စ့, နမဲာ်ကိၢ်နါဂီၤစ့နီၤ, နဘၣ်တူၢ်ဘၣ်တၢ်န့ၣ်နီၤ, ဒီဒူၣ်ဒီထၢမ့ၢ်နီၤ, မ့ၢ်စ့နီၤ, နီၤ, နဖၢနုာ်လီၤ 400,000 ညါနီၤ, လါဆၢ လါဆၢနတၢ်န့ၣ်မုာ်နီၢ်က့ၤဧါနီၤ, me and my friend 125K, oh my god နီၤ, နီၤ, နသုစ့လၢအကလီၢ်ညါနီၤ, ကစၢ်ဧၢနီၤ, ဒီဒူၣ်, နီၢ်နတၢ်တမၢဧါ ကိးညါဒံးနီၤ, လၢညါန့ၣ်တဲပျဲယၤက့နီၤ, နာ်က့ကိးညါနဖၢနုာ်တမၢလီၤ, ယနၢ်ဟူပှၤဖၢနုာ်လၢဒီကလးမ့ၢ်နီၤ, လၢအံၤန့ၣ် 100,000 ညါနီၤ, လၢအံၤန့ၣ် 700,000 ညါ ကစၢ်ဧၢ, 700,000 ညါ, နသုဖၢနုာ်စ့ဒီဆွေဒီမျိုးခဲလၢာ်ခဲဆ့အသၢနီၤ. 7 မၢနာ်က့ဖးအါညါက့နီၤ, စ့စိတပီၢ်မးန့ၣ် ပမံတန့ၢ်ဘၣ်နီၤ, မၤလၢ 7 မၢဒံးဒၣ်, စ့အ့န့ၣ် တနံၤ 140 စ့ USA ဘၣ်ဆၣ်တန့ၢ်ဒံးဘၣ်နီၤ, ထုးလီၤတန့ၢ်ဒံးဘၣ်နီၤ, အဖျါလီၤနာ်က့တန့ၢ်ဒံးဘၣ်နီၤ, ပှၤတဲကန့ၣ်လီၤမး, ပှၤလၢအပူၤကွံာ်ဆၢနာ်က့တဲဒၣ်လၢ စ့န့ၣ်အဖျါလီၤနာ်က့ထုးလီၤတန့ၢ်ဘၣ်နီၤ. I lost my money all 70,000. I have six kids. Oh my god နီၤ, တၢ်အံၤဒုး တၢ်အံၤဒုး, လၢအံၤန့ၣ် 400 နီၤ, လၢအံၤန့ၣ် 170,000 နီၤ, စးပြတော့ sweet သမီး ပြီးတော့ နားမထောင်ကြတော့ဘူးနီၤ, အမ့ၢ်နီၤ, ဟဲ recruit ခါဒ်န့ၣ်နီၤ, တဲအဆၢမးနီၤ, ထုးလီၤက့ၤစ့တန့ၢ်အီၤ နတဲအီၤန့ၣ် နကိးလၢ scammer အီၤန့ၣ် ပှၤသးထီၣ်ရၤနီၤ. အဝဲသ့ၣ်န့ၣ်အသးလီၤလၢထွံၣ် နတဲအဝဲသ့ၣ်မးတတူၢ်လိာ်ဝဲဘၣ်ဒီး သရၣ်မုၣ် ကျမ USA သွားချင်တယ် ကျမယောက်ျား URG ရှိတယ် ကျမလည်းရှိတယ် သမီးငယ်လည်းရှိတယ် ကျမတစ်ယောက် URG မရှိဘူးနော် နဘၣ်သံကွၢ်လၢအဝဲန့ၣ် camp leader မ့ၢ်နီၤ, နာ်က့န URG မ့ၢ်တအိၣ်န့ၣ် ဘၣ်သ့ၣ်သ့ၣ် နဝၤဟဲဆိဒီး နဟဲလၢခံကန့ၣ်မ့ၢ်နီၤ, ဘျးစဲအံၤမ့ၢ်နီၤ. 70000, What about national life insurance member? Are they scam? No, they not. No, insurance, life insurance န့ၣ် အတကဲ scam ဘၣ်နီၤ. အဝဲန့ၣ် န policy မ့ၢ်အိၣ်န့ၣ်အိၣ်လီၤ. ဃိးမၢနီၤ. အဲၣ်ဒိးကနၣ်တၢ်ဃဲၤပူလံဒ့မုၢ် စကဲလၢလဲၣ်နီၤ. Okay ဒီးခဲအံၤန့ၣ် ယကပျးန့ၢ်သုနီၤ, ယကပျးန့ၢ်သုလၢ ပှၤ review အဝဲသ့ၣ်နီၤ, အိၣ်ဝဲဒၣ်ဒီဒူၣ်နီၤ. ဖဲအံၤန့ၣ် နမ့ၢ်လဲၤနုာ်ကွၢ်လၢ YouTube သ့ၣ်အိၣ်နီၤ. ဖဲအံၤန့ၣ် ဖဲအံၤန့ၣ်နီၤ Hyperverse down နီၤ, အဝဲန့ၣ်လၢအပူၤကွံာ်ခံလါတဝဲနီၤ, Hyperverse နီၤ, အဒုးအိၣ်ထီၣ်ဝဲဒၣ်လၢ Hypernation နီၤ, ဒီးအတၢ်တလဲၤသးဘၣ်ဂ့ၤဘၣ်ဝီစ့ၢ်ကီးဘၣ်. ဒီးလၢအံၤန့ၣ်နီၤ ပှၤတဂၤအံၤန့ၣ် review တၢ်မူနီၢ်လီၤနီၤ, ဒီး New York Times တၢ်လဲၤကွဲးဝဲဒၣ်နီၤ, အဝဲ review တၢ်အဂ့ၢ်စ့ၢ်ကီးနီၤ, အဝဲပာ်ဖျါထီၣ်ဝဲဒၣ်လၢနီၤ Hypernation Hyperverse န့ၣ် အကဲဒၣ် Ponzi scheme နီၤ, စံးတၢ်န့ၣ် အတမ့ၢ်ဝဲဒၣ် business လၢအတီအလိၤဘၣ်, အကဲဒၣ် business တခါလၢအမၤအီၣ်ဒၣ်စ့လီၤမ့ၢ်နီၤ. အဃိန့ၣ်နီၤ ပှၤစ့ဆှီဝဲဒၣ်ဒီဒူၣ်နီၤ, အဃိန့ၣ် နမ့ၢ်လဲၤထီၣ်ကွၢ်လၢ YouTube ဖဲအံၤန့ၣ် အိၣ်ဝဲဒၣ်ခဲလၢာ်, အဝဲန့ၣ် evidence နီၤ. ဒီးဖဲအံၤစ့ၢ်ကီးနီၤ အပူၤကွံာ်တနံၣ်လံနီၤ, this Ponzi scheme is starting to fall နီၤ. အအံၤန့ၣ်နီၤ လၢအပူၤကွံာ်တနံၣ်ဘျဲၣ်လံန့ၣ် ပှၤသ့ၣ်ညါဝဲသ့ၣ်အဂ့ၢ်အကျိၤခဲလၢာ်လံနီၤ. အဃိန့ၣ် ဖဲအံၤန့ၣ် ဘၣ်ဃးဝဲဒၣ်လၢ Hyperverse အဂ့ၢ်သ့ၣ်နီၤ, လၢဖဲအံၤတဂၤစ့ၢ်ကီးတဲဒၣ်နီၤ, lost money in Hyperverse, Hypernation and Hyperverse are scam နီၤ, here the solution နီၤ. အဝဲတဲပျးစ့ၢ်ကီးဝဲဒၣ်နီၤ, အဝဲအနီၢ်ကစၢ်ဒၣ်ဝဲနီၤ, ပှၤလၢအတဲတၢ်ရှဲအံၤန့ၣ်နီၤ တမ့ၢ်ဝဲဒၣ်လၢအတနၢ်ပၢၢ်ဝဲဒၣ်ဘၣ်နီၤ. ဘၣ်မနုၤဃိလဲၣ် ပှၤလၢအ recruit တၢ်ရှဲကတဲဒၣ် အိ နသုမၤတမၤဒီး နသုတနၢ်ပၢၢ်, ပှၤလၢအတဲဝဲတၢ်ရှဲန့ၣ် အကစၢ်မၤဘၣ်ဝဲ နီၤ, ဒီးအကစၢ်စ့ဆှီဝဲဒၣ်နီၤ, အဃိသတးန့ၣ်နီၤ အက့ၤ share က့ၤဝဲဒၣ် experience နီၤ. မ့မ့ၢ်ပှၤတဂၤအံၤန့ၣ်နီၤ အဝဲကဲနီၤဆိဝဲဒၣ်ပှၤခိၣ်လၢအ recruit ပှၤနီၤ လၢပှၤကထၢနုာ်စ့အဂီၢ်နီၤ, ဒီးအစ့တန့ၢ်က့ၤဘၣ်နီၤ, အဃိသတးန့ၣ် ဒီးဖဲဖဲအံၤန့ၣ်နီၤ နထံၣ်ဧါနီၤ New York Times ကွဲးဝဲဒၣ် collapse of crypto platform, a cautionary tale နီၤ. အဃိသတးန့ၣ်နီၤ နကွၢ်စၢ်နီၤ တရူးလဲၣ်လဲၣ်လီၤနီၤ ပှၤလၢအဒုးအိၣ်ထီၣ်တၢ်သ့ၣ်တဖၣ်အံၤန့ၣ်နီၤ အဝဲသ့ၣ်န့ၣ် တုၤဒၣ်လဲာ်လၢအမဲရကၤတၢ်ကစီၣ်သန့ဖးဒိၣ်လၢ New York Times ဒၣ်ဝဲန့ၣ် ဘၣ်ကွဲးဖျါထီၣ်ဝဲဒၣ် အဝဲသ့ၣ် အ company လီၤပှီၢ်နီၤ ခီဖျိလၢအ scam ဝဲဒၣ်နီၤ ပှၤအဃိန့ၣ်နီၤ. လၢဖဲအံၤနီၤ အဝဲအံၤန့ၣ် Sam Lee တဝဲနီၤ, Sam Lee တဝဲရှဲပျါတၢ်နီၤ, နဖးစၢ်ဝဲလၢ comment ဖဲအံၤနီၤ ပှၤကွဲးလၢဒၣ် report this scammer to the national TV channels နီၤ, ပှၤတဲဒၣ် report of scammer သ့ၣ်တဖၣ်အံၤနီၤ and newspaper expose them for stealing our money နီၤ. အံၤ ပှၤသးပှံၢ်ထီၣ်အဝဲသ့ၣ်လၢ လံၣ်အီၣ်လီအီၣ်ပှၤစ့ဒ်အဃိနီၤ. ဖဲအံၤန့ၣ် လၢဝဲတဂၤတဲဝဲဒၣ်နီၤ people are suicidal, quarreling and fighting in family, but you are not thinking about နီၤ. အံၤ ပှၤစ့လီၤမၢ် ပှၤဟံၣ်ဖိဃီဖိနီၤ ဘၣ်အ့ၣ်လိာ်သးလီၤမုၢ်လီၤဖးနီၤ, တနီၤန့ၣ်မၤသံလီၤဒၣ်သးအိၣ်ဒၣ်လဲာ်နီၤ လၢ Hyperverse အဃိဝဲန့ၣ်နီၤ, လၢကျိၣ်စ့တၢ်ကိၢ်တၢ်ဂီၤအဃိနီၤ. ဘၣ်ဆၣ်ဒီးလၢအံၤန့ၣ် Sam Lee တဲဒၣ်ဘှဲဘှဲလီၤနီၤ, ကဒုးအိၣ်ထီၣ်ဝဲဒၣ်အသီအသီနီၤ, ခဲအံၤမၤကဒီး Hypernation နီၤ လၢကဃုအါထီၣ်စ့နီၤ. လၢဖဲန့ၣ်တဲဒၣ်နီၤ I am frustrated, me, I am frustrated, me, please နီၤ, 1% recovery return give me နီၤ. အတဲဒၣ်လၢကဟ့ၣ်က့ၤဝဲဒၣ်နီၤ 1% အမနုၤလဲၣ်နီၤ. တၢ်တခါန့ၣ်နီၤ ပှၤအိၣ်ခိးလဲၤလူၢ်နီၤ, အဝဲအံၤန့ၣ် အပူၤကွံာ်တယံာ်ဒံးဘၣ်နီၤ. ဒီးလၢဖဲအံၤနီၤ ပှၤကွဲးဝဲဒၣ်အဝဲသ့ၣ်အဂ့ၢ်နီၤ, လၢ Sam Lee ရှဲပျါတၢ်အဖီလာ်နီၤ, there is no trust နီၤ, every program you have been part of has failed and many lost money နီၤ. အဃိန့ၣ် ပှၤလၢအတဲဝဲဒၣ်လၢ Sam Lee ဧါနီၤ, Ryan Xu ဧါ, ပှၤလၢအဒုးအိၣ်ထီၣ်သ့ၣ်တဖၣ် ပျဲဒုးအိၣ်ထီၣ်နၢ်ပၢၢ်မနုၤနီၤ, business လၢအဒုးအိၣ်ထီၣ်ရှဲန့ၣ်နီၤ fail နီၤ, လီၤပှီၢ်ခဲလၢာ်လီၤနီၤ. ဖဲအံၤန့ၣ် ပှၤကွဲးဝဲဒၣ်နီၤ, but it seems when the program fail, you always say you were not part of a part there and blame the company နီၤ. ဒီးအဒုးအိၣ်ထီၣ်ဝဲဒၣ် Hyperfund, Hyperfund လီၤပှီၢ်န့ၣ် တဲဒၣ်လၢတမ့ၢ်သးတၢ်ကမၣ်ဘၣ်, တဲဒၣ် company လၢန့ၣ်အတၢ်ကမၣ်, အဝဲကဲအ company ဒီး company လၢဖဲလဲၣ်ဂၤတၢ်ကမၣ်လဲၣ် မ့ၢ်ဧါနီၤ. ဒီးဒုးအိၣ်ထီၣ်ကဒါ Hyperverse လီၤပှီၢ် တဲတမ့ၢ်သးတၢ်ကမၣ်ဘၣ်နီၤ, ဃ့ပူၤဝဲဒၣ်အခိၣ်လဲလဲလီၤ. မုၢ်ဟါတၢ်ကမၣ်လဲၣ်, မ့ၢ်ကန့ၣ် ပှၤစ့ၡိလၢအကကွဲၢ်ညါမတၤကမၣ်လဲၣ် မ့ၢ်ဧါနီၤ, တရှဲပျးဝဲဒၣ်ဘၣ်, ဒီးတဟံးဂ့ၤဝီပှၤညီနီတဂၤဘၣ်, ပှၤတန့ၢ်က့ၤစ့ဘၣ်. Sam Lee ဒုးအိၣ်ထီၣ် business အသီတခါသီတခါ, ပှၤဒ်န့ၣ် နတဲလၢအကဲဒၣ် business အမၤ business ဖျဲးန့ၣ်သ့ဧါ, အမၤ business ဖျဲးလၢအလံၣ်အီၣ်တၢ်တခါလီၤ မ့ၢ်ဧါနီၤ. ဒီးဖဲအံၤန့ၣ်နီၤ the truth is you are the company and you have people behind you that support your lies နီၤ. ပှၤလၢအ support ဝဲအတၢ်လံၣ်တၢ်လီသ့ၣ်တဖၣ်နီၤ, နကိး scammer တအဲၣ်ဘၣ်နီၤ. Investing with scam နီၤ, you will lose your money at the end နီၤ. အဝဲ မၤဝဲဒၣ် business တခါအံၤလၢ scam လဲလဲလီၤမ့ၢ်နီၤ. ဖဲန့ၣ်န့ၣ် ပှၤလဲၤထောက်ခံနီၤ, exactly right, and you know what is crazy is some people are cheering to BS နီၤ. အဃိန့ၣ် ပှၤအိၣ်ဒံးဝဲဒၣ်တနီၤလၢအ support ဒံးဝဲဒၣ် business တခါအံၤနီၤ. အဃိန့ၣ် ဒီပုၢ်ဝဲၢ် သုမ့ၢ်တအဲၣ်ဒိးတၢ်ကိၢ်တၢ်ဂီၤ, သုမ့ၢ်တအဲၣ်ဒိးလၢသုကျိၣ်စ့လီၤမၢ်ဘၣ်န့ၣ် ဟး share ဝဲဒၣ်နီၤ business ဝဲအံၤနီၤ, တဘၣ်လဲၤမၤဘူတဂ့ၤနီၤ. ဖဲအံၤန့ၣ် ပှၤ review အဝဲသ့ၣ်နီၤ, ဖဲအံၤန့ၣ် will thank God and lesson learned, it's not never do နီၤ. အဃိန့ၣ် တဲဒၣ်နီၤ, ယစံးဘျုးကစၢ်ယွၤလၢယမၤလိန့ၢ်တၢ်လၢအဝဲန့ၣ်နီၤ, ကျိၣ်စ့လီၤမၢ်ဝဲအံၤနီၤ, တမ့ၢ်လၢအက invest ဝဲဒၣ်အသီတဘျီလၢၤဘၣ်နီၤ. အဃိန့ၣ် ပှၤလဲၤ review အဝဲသ့ၣ်နီၤ, အံၤလၢဖဲအံၤန့ၣ်နီၤ Sam Lee and Ryan Shu need to be put behind bars ASAP နီၤ. Sam Lee ဒီး Ryan Shu န့ၣ် တၢ်ကြၢးထၢနုာ်အီၤလၢဟိၣ်ပူၤနီၤ. There was one very kind woman named Lisa Golda နီၤ. တဲဒၣ် ပှၤမုၣ်ပှၢ်အိၣ်တဂၤ လၢအသးဂ့ၤဒိၣ်မးလၢအမံၤမ့ၢ်ဝဲဒၣ် Lisa Golda ဒီးအဖၢနုာ်ဝဲဒၣ်နီၤ အ saving နီၤ, အစ့လၢအစူးဃာ်ဝဲဒၣ်လၢအတၢ်အိၣ်မူဒီတစိၤန့ၣ် ထၢနုာ်ဝဲဒၣ်လၢ Hyperverse အပူၤနီၤ. ဒီးလၢအပူၤကွံာ်တနွံနီၤ, ပှၤကွဲးဒၣ်ဝဲအံၤန့ၣ်နီၤ, အဝဲဒၣ်တသီဒံးလီၤနီၤ, အပူၤကွံာ်တနွံတဝဲန့ၣ်နီၤ, Lisa Golda ဝဲအံၤန့ၣ် အဝဲသံဝဲဒၣ်လၢ stage 4 cancer နီၤ, အဖိအိၣ်လီၤတဲာ်ဝဲဒၣ်ခံဂၤနီၤ, ခီဖျိလၢ Hyperverse အဃိန့ၣ်နီၤ, အဝဲကူစါယါဘျါသးတသ့ဘၣ်, ဒီးအဝဲသံဝဲဒၣ်လၢ cancer နီၤ. ဘၣ်မနုၤဃိလဲၣ်, အဝဲဖၢနုာ်လီၤဝဲဒၣ်စ့လၢ Hyperverse အပူၤ ခဲလၢာ်ခဲဆ့နီၤ, ဒီးပှၤတဲလၢနစ့ဖးကန့ၢ်က့ၤဒီဒူၣ်ဒီထၢနီၤ, အဝဲအိၣ်ဒီးတၢ်ဆူးတၢ်ဆါဒီးကကူစါယါဘျါသးထုးလီၤစ့တန့ၢ်ဘၣ်, သံအဖိအိၣ်လီၤတဲာ်ခံဂၤ, နဆိကမိၣ်စၢ်ဝဲ company ဝဲအံၤန့ၣ်နီၤ, နတကြၢးပှံၢ်ထီၣ်ယၤ, ပှၤသံလၢအဃိ ပှၤစ့လီၤမၢ်တၢ်ကိၢ်တၢ်ဂီၤ ဟံၣ်ဖိဃီဖိလီၤမၢ်နီၤ, အဃိသတးန့ၣ် business ဒ်န့ၣ်နီၤ, မ့ၢ် business ဒ်လဲၣ်တကလုာ်လဲၣ်နီၤ, ဝဲအံၤန့ၣ် Great work, Sam Lee, keep up the scamming from one project to another နထံၣ်ဧါနီၤ, ပှၤတဲပှၤအဝဲ scam တၢ်တခါဝံၤတခါန့ၣ် ပှၤသ့ၣ်ညါနီၤ, ပှၤတဲအီၤလၢနကဲဒၣ် scammer လၢအဂ့ၤတဂၤနီၤ, ဒုးအိၣ်ထီၣ်န business နီၤ project အသီတခါတခါတခါလၢနက scam တၢ်နီၤ, this is robbing from the working class people နီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်လံၣ်အီၤလီအီၤဃုာ်အီၤဝဲဒၣ်စ့လၢ ပှၤလၢအမၤတၢ်နီၤ working class people နီၤ, အဃိန့ၣ်နီၤ ပှၤဖၢနုာ်စ့နီၤ 1000 of my hard working money နီၤ, အံၤနီၤ ပှၤလၢအဖၢနုာ်လီၤအစ့အစ့ရှုံးနီၤ, အံၤနီၤ ဖဲအံၤနထံၣ်ဧါနီၤ Ponzi scheme နီၤ pioneer နီၤ scammer alert နီၤ Hypernation is a Ponzi scheme, are you waiting for your Hyperverse 1% နီၤ, အဃိန့ၣ်နီၤ အကဲဝဲဒၣ် Ponzi scheme အကဲဝဲဒၣ် business တခါလၢအလံၣ်အီၤလီအီတၢ်နီၤ, ဖဲအံၤန့ၣ် ဝဲကွဲးဂ့ၤနီၤ the crypto Ponzi scheme adventure နီၤ အံၤန့ၣ် Ryan Xu နီၤ, Ryan Xu ဒီးအဝဲအံၤန့ၣ် Chris K နီၤ, Sam ဒီးတဂၤအံၤန့ၣ် အိၣ်ဒံးမတၤလဲၣ်, လၢအံၤန့ၣ် Sam Lee နီၤ, အဖျဲအမၤတၢ်သ့လဲၣ်လဲၣ်နီၤ, ခဲအံၤန့ၣ် အဒုးအိၣ်ထီၣ်ဝဲဒၣ် Hypernation, Hypernation အဒုးအိၣ်ထီၣ်ဝဲန့ၣ်နီၤ, မ့ၢ်တပာ်ဖျါလီၤဝဲဒၣ်အမဲာ်သးနါသးဘၣ်နီၤ, ပှၤလၢအတဲလီၤတၢ်န့ၣ် ပာ်လီၤဘၢဝဲဒၣ် identity နီၤ, စံးတၢ်န့ၣ်နီၤ, ပှၤလၢအလံၣ်အီၤလီအီတၢ်န့ၣ် ပာ်ဖျါသးတဘူၣ်ဘၣ်မ့ၢ်ဧါနီၤ, အဃိသတးန့ၣ်နီၤ အဝဲအံၤန့ၣ် Hypernation တဝဲ, ဒီးအဝဲသ့ၣ်တဲဒၣ်နီၤ democratic financial ecosystem နီၤ, ဒုးအိၣ်ထီၣ်ဝဲဒၣ် တၢ်မနုၤမတၤသ့ၣ်နီၤ, တဲဝဲဒၣ်သ့မးနီၤ, ပှၤကနၣ်ပှၤနၢ်လီၤဘျ့ ပှၤလဲၤ invest ဘၣ်န့ၣ် ပှၤစ့တန့ၢ်ဘၣ်က့ၤနီတဘျီလၢၤဘၣ်နီၤ, တုၤဒၣ်လဲာ်လၢခဲခဲအံၤတဝဲန့ၣ် ပှၤလူၤအဝဲသ့ၣ် ဘၣ်မနုၤဃိ ပှၤဆိကမိၣ်လၢဘၣ်သ့ၣ်သ့ၣ် တရူးပဒိၣ်တဝဲဖီၣ်ပျံၤလၢအလီၢ်ခံ, ဘၣ်မနုၤဃိလဲၣ် တရူးပဒိၣ်တဝဲန့ၣ် အဲၣ်ဒိးအိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်အမဲာ်ညါမ့ၢ်နီၤ, အဝဲအဲၣ်ဒိးလဲၤလၢအမဲရကၤမဲာ်ညါမ့ၢ်, အဃိသတးန့ၣ် ကမၤသကိးတၢ်ဒီးပှၤဒ်သ့ၣ်တဖၣ်လၢကမၤဖှီၣ်လီၤယာ်လီၤပှၤအမဲရကၤဖိအဝဲဒ်န့ၣ်သ့ၣ်တဖၣ်နီၤ, ဒ်သိးအဝဲသ့ၣ် business ကလဲၤထီၣ်လဲၤထီၣ်နီၤ, အဃိန့ၣ် ပှၤသ့ၣ်တဖၣ်န့ၣ် ပဒိၣ်ပပှၢ်လူၤအီၤလီၤ, မုၢ်တနံၤန့ၣ် အမုၢ်နံၤခံကကတၢၢ်ဒၣ်တၢ်လီၤ, အဃိန့ၣ် ဟး share ယအဲၣ်ဒိးဟ့ၣ်ကူၣ်ဟ့ၣ်ဖးသုနီၤ, ဟး share ဝဲဒၣ်နီၤ, အဃိန့ၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ အံၤတရူးလဲလဲလီၤနထံၣ်ဧါနီၤ, အမၤ business နီၤ, အတအိၣ်လၢအမဲရကၤပူၤဘၣ်နီၤ, အတအိၣ်လၢအမဲရကၤပူၤဘၣ်, အိၣ်လၢထံဂုၤကီၢ်ဂၤဟဲလံၣ်အီၤအမဲရကၤဖိ, အဃိသတးန့ၣ်နီၤ သုဝဲသ့ၣ်တဖၣ်နီၤ ပလီၢ်သုသးနီၤ, ဒီးပှၤကညီဖိလၢအမ့ၢ်ဆိကမိၣ်ဒိၣ်ဝဲဒၣ် business တခါအံၤန့ၣ် မၤလၢသုကစၢ်တၢ်ဟးလံၣ်အီၤလီအီၤ သူၣ်က့သးပှၢ် မုၢ်လံမုၢ်ပှၢ် ပှၤလၢတသ့ၣ်ညါနၢ်ပၢၢ်တၢ်တဂ့ၤ, ပှၤအိၣ်လၢအမဲရကၤန့ၣ် ပှၤဘၣ်လဲၤမၤတၢ်န့ၣ် တနံၤတနံၤန့ၣ် လီၤဘှံးလီၤတီၤ ယီၤဒ့ဆါ စုဆါခီၣ်ဆါ စုညီခီၣ်ညီနီၤ, သုတနၢ်ပၢၢ်ဘၣ်နီၤ, မၢဖၢလီၤလဲၤလူၤ ဖၢလီၤလဲၤလူၤနီၤ, ပှၤထုးလီၤက့ၤစ့တန့ၢ်ဘၣ်န့ၣ် တၢ်ကိၢ်တၢ်ဂီၤဘၣ်ဝဲပှၤမ့ၢ်ဧါနီၤ, အဃိသတးန့ၣ်နီၤ ပှၤလၢအ recruit သ့ၣ်တဖၣ်အမူဒါ ကဘၣ်မၤန့ၢ်က့ၤသုစ့သ့ၣ်တဖၣ်တုၤလၢအန့ၣ်နီၤ, အဝဲန့ၣ်မ့ၢ်ဝဲဒၣ်အဝဲသ့ၣ်တဖၣ်အမူဒါမ့ၢ်နီၤ. စ့သ့ၣ်တဖၣ်လၢအရှုံးသ့ၣ်တဖၣ်န့ၣ် ထီၣ်ဘးဝဲဒၣ်လၢအကကွဲၢ်သ့ၣ်တဖၣ်ညါနီၤ. စ့သ့ၣ်တဖၣ်လၢအကကွဲၢ်ဝဲန့ၣ်နီၤ နမ့ၢ်က့ၤသူၣ်ထီၣ်ကီၢ်သူလ့ၤမးန့ၣ် န့ၢ်လံနီၤ. အဃိန့ၣ် ယတအဲၣ်ဒိးနၢ်ဟူလၢဟဲတဲလၢမူမူအ့အ share တၢ်မၤဟးဂီၤပ business ဘၣ်. နမ့ၢ်ဆိကမိၣ်လၢန business အဂ့ၤန့ၣ် ရှဲပျါက့ၤပှၤလၢအစ့ရှုံးသ့ၣ်တဖၣ်နီၤ, ရှဲပျါက့ၤအဝဲသ့ၣ်တဖၣ်နီၤ. စ့သ့ၣ်တဖၣ်န့ၣ် ရှုံးလၢကျဲဒ်လဲၣ်, ကမၤန့ၢ်က့ၤဝဲဒၣ်လၢကျဲဒ်လဲၣ်, ဒီးအမုၢ်နံၤမုၢ်သီလၢဖဲလဲၣ်န့ၣ် ကန့ၢ်ဘၣ်က့ၤဝဲဒၣ်လဲၣ်နီၤ. တၢ်သ့ၣ်တဖၣ်န့ၣ် လီၤတံၢ်လီၤဆဲးမ့ၢ်နီၤ. ဖဲအံၤန့ၣ်နီၤ မုၢ်ဂၤတဂၤအံၤတဲအန့ၣ် တကမၤစ့ၢ်ကီးဘၣ်လၢဖဲအံၤန့ၣ် လီၤတံၢ် န့ၣ်မ့ၢ် ထံၣ်ဧါနီၤ, နီတဂၤအံၤတဲအဘၣ်နီၤ, ဝၢ်လီၤတခါခါဒီးရှုံး ဝၢ်လီၤတခါခါရှုံး နတဲလၢ upline ဒီးနီၤ အဝဲန့ၣ် ပှၤတဲဒိကနၣ်ဘၣ်. အဃိန့ၣ် အဝဲကန့ၣ်မ့ၢ် အဝဲကလၢ I am in shock အဝဲဒၣ် နီတဂၤန့ၣ် အဝဲသံကွၢ်ဒၣ်လၢအဝဲအဂ့ၤဂ့ၤဟဲန့ၣ်မ့ၢ်နီၤ, အသံကွၢ်ဒၣ်လၢ leader သ့ၣ်တဖၣ်ပာ်ဖျါထီၣ်သးနီၤ, မ့ၢ်ဘၣ်ဘါသံကဘါလီၤ, အဝဲသံကွၢ်ထဲန့ၣ်နီၤ, အဃိန့ၣ် ယပာ်ဖျါထီၣ်သး ယရှင်းပြတၢ်သ့ၣ်တဖၣ်န့ၣ် အဝဲန့ၣ်တကမၣ်ဘၣ်. အခဲအံၤန့ၣ် အဝဲတီၢ်ပဂီၤ အဟံးတၢ်ဂီၤလၢပတီၢ်လၢ Facebook ဟံးန့ၢ်ပဂီၤ အဝဲသ့ၣ်က့ၤတီၢ်ပဂီၤကိးဂၤလၢ the biggest scammer နီၤ, အဝဲသ့ၣ်တၢ်သ့ၣ်တဖၣ်န့ၣ် အဝဲဒၣ်အတဘၣ်ဒိဘၣ်ယၤ န့ၣ် ဘၣ်ဒိနီၤ, ဘၣ်ဒိပှၤလၢ recruit ဘၣ်ဆၣ်ဒီးလၢန recruit အဃိန့ၣ် ပှၤဟံၣ်ဖိဃီဖိလီၤမုၢ်လီၤဖးနီၤ, တုၤဒၣ်လဲာ်လၢ ပှၤမဲာ်ထံမဲာ်နိဘၣ်ယွၤမံတန့ၢ်အီတန့ၢ်တၢ်တခါန့ၣ်အီၤဒ်န့ၣ် အတဘၣ်ဒိဝဲယၤ, မ့ၢ်ဧါ, ပှၤတူၢ်တန့ၢ်အီၤန့ၣ် ပှၤကွဲးလီၤမ့ၢ်ဧါနီၤ. အဘၣ်ဒိမ့ၢ်ပမ့ၢ်တဲန့ၣ် အဘၣ်ဒိနကုန့ၣ် အဘၣ်ဒိတကပၤလီၤ ပဝဲဒၣ်န့ၣ် အဘၣ်ဒိခံကပၤ, ပမ့ၢ်တဲအတၢ်ကစီၣ်ဒီး ပှၤတဲလၢပကဲ scammer ယဲ ပသ့ၣ်ပ downline အိၣ်ယဲဒီး ပှၤတဲပ scammer ယဲ လၢပ downline ဟီဒီး ဟဲက့ၤတဲပတမံၤယဲ, ပဟီဒီးတမ့ၢ်ပန့ၢ်ဘၣ်ပစ့ယဲဘၣ် တမ့ၢ်ပအီဘၣ်အမံၤယဲဘၣ်ဘျီဒုန့ၣ် အဘၣ်ဒိကဒါခံ, ပဝဲဒၣ်န့ၣ် ပဘၣ်ဒိညါခံကပၤခံကပၤ နာ်က့ဘၣ်အိၣ်ဂၢၢ်တပၢၢ်, ပမ့ၢ်ကပာ် upline upline နတဲ အိၣ်ခိးအိၣ်ခိးဖဲန့ၣ်လီၤဒီး အတရှဲပၠးပတၢ်နီတမံၤက့ဘၣ်. ဘျီဒုန့ၣ် ကဲထီၣ်ဘၣ်ဒိဆါကဒါလၢပှၤကညီလၢအတန့ၢ် ပယီၤဖိတဲ မစါယၣ်အညိခးမး တမ့ၢ်အီဘၣ်က့ဘၣ် ပှၤမ့ၢ်တဲအီၤဒီး ဘၣ်ဒိဆါပယဲ, လၢပ upline ဒီးမ့ၢ်တဲဒီး ဘၣ်ဒိဆါပယဲယၤန့ၣ်မး တမ့ၢ်လၢပကဲဘၣ် ပအီဘၣ်ဒီဒူၣ်ဒီထၢယဲဘၣ်. အမ့ၢ်နီၤ နီၢ်ရၢန့ၣ် အတဲန့ၣ် ယထီခါနီၤ, နစ့ၡိလံန့ၣ် နတဲန့ၣ် ပှၤဒူလီၤဒ်နလိၤ ပှၤတအဲၣ်လၢနတဲဘၣ်န့ၣ် မၤကလဲၣ်. အလံအီၣ်တၢ်လီၤ အတဘၣ်တၢ်သိၣ်အသီဘၣ် ဘၣ်မနုၤဃိ အတ register လၢအမဲရကၤပူၤဘၣ်ဒီး cryptocurrency ခါန့ၣ် အဝဲသ့ၣ်ဟး recruit ပှၤသ့ၣ် transaction သ့ၣ်မတၤသ့ၣ်လဲၤဒ်လဲၣ်ဒ်လဲၣ်န့ၣ် တဟ့ၣ် tax လၢပဒိၣ်ဘၣ်မး တၢ်ဝဲန့ၣ် ပဒိၣ်လိၣ်ကွီၢ်ဝဲသ့ၣ်သ့လီၤ. တၢ်ဂ့ၢ်တဖၣ် very complicated မးနီၤ တၢ်လၢ Laura ရှင်းပြ တဖၣ်န့ၣ် တဲမတီၢ်န့ၣ် ယနာ်က့ပှၤ ပှၤမၢကျိၣ်စ့ကျိၣ်စ့ဘၣ်မး ဘၣ်န့ၣ် ဖးစိၤယၤန့ၣ် အဝဲတဲဘၣ်န့ၣ်မး ပ company နာ်က့န့ၣ် တၢ်တဖၣ်န့ၣ် တၢ်ခဲပမၤပမၤတၢ်နးဖိလီၤမးနီၤ အဝဲဒၣ်ပနာ်က့ ပကဲ upline နာ်က့ နကဲ upline ပကဲ upline ပကဲပှၤကညီဖိဒ်သိးလီၤ ပကဲ member ဒ်သိးလီၤ. နမ့ၢ်လံၤလံၤဘၣ်ဂီၢ် တဘၣ်. အဃိန့ၣ်ဒီး ပအဲၣ်ဒိးတဲန့ၣ်မ့ၢ် ကဘၣ်ပှၤပာ်ဖျါတၢ်ကစီၣ်ပူၤမ့ၢ်ဂ့ၤ ပှၤပာ်ဖျါထီၣ်တခါခါလၢတၢ်တခါန့ၣ် အမ့ၢ်တဂ့ၤဘၣ်န့ၣ် အကဲဒၣ်ပကိးဂၤဒဲးန့ၣ် ဖံးန့ၢ်တၢ်မၤလိမး တၢ်မၤလိဒ်သိးလၢခံ ပှၤမ့ၢ်ဘျၢလီၤက့န့ၣ် ပှၤကိးဂၤဒဲး သုတဘၣ်လဲၤဘျၢလီၤလၢဂ့ၤယါန့ၣ်မး အကဲဝဲတၢ်ကစီၣ်န့ၣ် တမ့ၢ်လၢအမၤဖှီၣ်ဘၣ်ကညီဖိသး မၤဘၣ်ဒိဘၣ်ကညီဖိယါန့ၣ်မး မ့ၢ်ယတၢ်ထံၣ်န့ၣ် အဲၣ်ဒိးဝဲဒၣ်လၢပှၤကညီဖိကပလီၢ်သးကိးဂၤဒဲးအဃိန့ၣ် ပှၤရၤလီၤတၢ်ကစီၣ်န့ၣ် လၢယဂီၢ်န့ၣ် အကဲ ကန့ၣ်မ့ၢ် တမ့ၢ်လၢဟးမၤလီၤဖုၣ်ထုးလီၤဖုၣ်ဘၣ်ကညီဖိ မၤလီၤဖုၣ်ဘၣ်ကညီဖိမ့ၢ်ဘၣ် ဟ့ၣ်ပလီၢ်ဝဲဘၣ်ကညီဖိကိးဂၤဒဲးမး အဃိန့ၣ် လၢခံလၢခံဒီး business မ့ၢ်ထီၣ်လၢအသီအသီလၢ ကဘၣ်လဲၤပျၢလီၤဆိစ့အဂီၢ်န့ၣ် သုတမၤလၢၤတဂ့ၤနီတဂၤန့ၣ် ပှၤဟ့ၣ်လီၤ တၢ်ကစီၣ်ယၤန့ၣ်ဟီလီၤမး လၢယဂီၢ်န့ၣ်မး ယကနၣ်န့ၣ်မး အဘၣ်လီၤမး ပှၤဟ့ၣ်လီၤတၢ်ကစီၣ်ဖိသ့ၣ် ကၠီသးပှၤကညီဖိန့ၣ် အခိၣ်နူာ်န့ၣ် အအဲၣ်ဒိးသးလီၤစ့တခါလီၤမး ပှၤမ့ၢ်တဲလၢန့ၣ်န့ၢ်ယၤ 4%, 5%, 10% န့ၣ် ပလီၢ်ကီၢ်ဖိန့ၣ် ပမၤလီၤဒီဒူၣ်ဒီဒူၣ်လီၤဒ်န့ၣ် တုၤလၢမုၢ်တနံၤလီၤဒီး ပယ့မးတန့ၢ်လၢၤဘၣ် ဘျီဒီး တမ့ၢ်အီၣ်ဘၣ်မ့ၤဘၣ် ယ့အီၤဒီးတန့ၢ်ယံာ်ဘၣ်ဘျီဒီး အကဲဒၣ်န့ၣ် အဒိ ပမ့ၢ်တရှဲပၠး ပှၤမ့ၢ်တရၣ်လီၤဘၣ်န့ၣ် ဟဲလၢခံတဖှဲးဒီး မ့ၢ်ဟဲတဲဒီး တၢ်ခါန့ၣ် န့ၢ်ဘျုးန့ၢ်ဖှိၣ်ကန့ၣ်ကန့ၣ်ဘျီ ပှၤကညီဖိန့ၣ် ကဟဲအါထီၣ်ဒီးလီၤမး ကမၤဒီးမၤဒီး မ့ၢ်တနၢ်ပၢၢ်အဃိန့ၣ် မ့ၢ်ရၣ်တၢ်ကစီၣ်ယၤန့ၣ် မ့ၢ်အဂ့ၤလၢပှၤလၢအတမၤဘၣ်လၢၤဘၣ်အဂီၢ်ယၤန့ၣ်မး တမ့ၢ်လၢပှၤတလီၤဖုၣ်ပှၤကညီဖိဘၣ်မး အဲၣ်ဒိးဟ့ၣ်ပလီၢ်ပှၤကညီဖိဒ်သိးအတဘၣ်လၢ တၢ်ကန့ၣ်တဂ့ၤအီၤလီၤမး လၢယဂီၢ်န့ၣ်မး ပှၤရၣ်လီၤတၢ်ကစီၣ်န့ၣ် လၢယဂီၢ်န့ၣ် တမ့ၢ်လၢပှၤထုးလီၤဖုၣ်ပှၤကညီဖိဘၣ်မး အဲၣ်ဒိးဟ့ၣ်ပလီၢ်ယၤသးပှၤကညီဖိတဘၣ်တၢ်လံၣ်တၢ်လီဘၣ်ယၤန့ၣ်လီၤ အတဘၣ်တၢ်လံၣ်ဘၣ်တမ့ၢ်ဘၣ် အတဘၣ်လၢတၢ်ကန့ၣ်လၢၤတဂ့ၤမး ကသးပှၤဘၣ်ဘၣ်ဝံၤ တသိးဝံၤတသိး ဟးပပၢ်ဟးပန့ၢ်ရှဲအခွဲးတံၢ်အမနုၤ အဟဲတသိးဝံၤတသိး အဟဲဆီတလဲသးတခါတခါလီၤဒုး လၢခံကတၢၢ်န့ၣ် ဘၣ်အိၣ်တဂၤဂၤဘှ့ၣ်ယုၢ်ဘှ့ၣ်ယုၢ်ဃုကဒါတဘၣ်န့ၢ်အီၤတန့ၢ်လၢၤက့ဘၣ်ယဲန့ၣ်မး အနီၢ်ကီၢ်န့ၣ်ယၤ ပှၤဘၣ်ဝဲဒၣ်နီၤ ပှၤထုးစ့တန့ၢ်ဘၣ်န့ၣ် လၢပူၤကွံာ်ဒီနံၤ ပှၤမ့ၢ်တဲန့ၣ်ယၤနီၤ ဘၣ်သ့ၣ်သ့ၣ်န့ၣ်မ့ၢ်နီၤ ပှၤစ့တလီၤမၢ်ထဲအံၤဘၣ်နီၤ ခီဖျိလၢအဝဲသ့ၣ်မၤလီၤဘံၣ်လီၤဘၢဝဲစ့နီၤ ဒီးဒ်သိးနီတဂၤအံၤတဲဝဲဒၣ်နီၤ ဟဲတခါဝံၤတခါ တခါဝံၤတခါနီၤ နဖၢနုာ်လီၤတခါစ့တန့ၢ်ဘၣ် မ့ၢ်နစဲးဖၢနုာ်သီတခါ မ့ၢ်စဲးဖၢနုာ်သီတခါမ့ၢ်နီၤ တနီၤဘၣ်ဒိဘၣ်ဆး အဝဲယအဲၣ်ဒိးတဲတခါက့တၢ်တခါန့ၣ် ဝံသးစူၤနီၤ ယအိၣ်လၢယိၤကီၢ်ဟီ အဝဲ ယကယူၤထီၣ်ယစုဒီး ယဃုတၢ်တဘၣ်နီတမံၤဘၣ်. အယၤန့ၣ် ယတဘၣ်ဃးလၢဟဲပၢၤဘၢဟဲပၢၤအဝဲဒုးဘၣ်နီၤ. ဘၣ်ဃးလၢယမၤတၢ်ဘၣ်ဃးဒီး ဒီးဟုကညီဖိကဲးဆီးခါန့ၣ် ယမ့ၢ်တဲဒီး ယတသ့ၣ်ညါသုနီတဂၤက့ဘၣ်. အဝဲန့ၣ် တဘၣ်ဒိကၠီထဲစၢၤတဂၤဘၣ် နမ့ၢ်တဲကန့ၣ်မး နပှၤတဲနာ်က့ဒီး အကဆိကမိၣ်လၢပဂီၢ်ယ့ၢ်မးဒ်ဧါ. အဝဲတၢ်တခါန့ၣ် ယအိၣ်လၢယိၤကီၢ်မး ဘၣ်ဃးလၢပှၤဟးက့ၤအိးထီၣ်ဒၣ် တၢ်လဲၤကၢ်သိး ကညီဖိ guest house တခါန့ၣ် ကညီဖိ guest house တခါန့ၣ်နီၤ အဝဲန့ၣ် ပှၤကွဲးဝဲဒၣ် ပှၤကွဲးဝဲဒၣ်လၢလံာ်လၢယဖးဖျါထီၣ်န့ၣ် တဲဒၣ်လၢအဝဲန့ၣ် စီၤထဲစၢၤကပီၤစ့က့ၤအိးထီၣ်မးနီၤ. ဘျီဒ်န့ၣ် ပှၤတဲယၤလၢ ပှၤလၢ သရၣ်မုၣ်လၢအမၤတၢ်တဂၤန့ၣ် တဲဒၣ်လၢယတဲတဃုသ့ၣ်ညါ နာ်က့ဒၣ်အဝဲန့ၣ် တၢ်ခါအံၤနပာ်ဒ့ၣ်ပာ်ကမၣ်ယၤတသ့ဘၣ်မးနီၤ. ယအဲၣ်ဒိးစံးတၢ်န့ၣ် မ့ၢ်န business ဘၣ်ဒိ နာ်က့တမ့ၢ်ဝဲဒၣ်လၢ ယကတိၤတၢ်လၢကမၤဘၣ်ဒိ တၢ်အဝဲဟး recruit ပှၤခါန့ၣ် အဝဲတဲဝဲဒၣ်လီၤမးနီၤ. တဲဒၣ်လၢ တၢ်က့ၤသူၣ်ထီၣ် hotel မနုၤမတၤသ့ၣ်န့ၣ် တဲဝဲဒၣ်နထံၣ်ဧါ. အဃိသတးန့ၣ် ဟဲထီၣ်လၢအဝဲကစၢ်ထးခိၣ်မးနီၤ. အနီၢ်ကီၢ်န့ၣ် အဝဲဘၣ်လဲၤရှဲဝဲဒၣ်ဒီးပှၤလၢအတဲလၢအခိၣ်သ့ၣ်တဂၤမးနီၤ. နာ်က့ယအဲၣ်ဒိးစံးယၤန့ၣ် ယနၢ်ပၢၢ်မးနီၤ. နာ်က့ ပှၤလၢအတဲအါတဂၤန့ၣ် ဟးတဲလၢအကစၢ်ဒီးပှၤနာ်ဝဲန့ၣ်မ့ၢ်ဧါ. အဝဲန့ၣ်တမ့ၢ်ကၠီထဲစၢၤတၢ်ရဲၣ်တၢ်ကျဲၤဘၣ်. အဃိန့ၣ်နီၤ မုၢ်နီၤဧါနီၤ အတဲအါမုၢ်ကၢတဂၤန့ၣ် ဖးဘၣ်ညါနီၤ. တၢ်လၢပရၢလီၤတၢ်န့ၣ် တမ့ၢ်ဝဲဒၣ်လၢ ပဆီၣ်ဘံၣ်ဆီၣ်ဘၢဝဲဒၣ်ပှၤကညီ business ဘၣ်. ပဆီၣ်ဘံၣ်ဆီၣ်ဘၢ business ကလဲၣ် နကွၢ်စးပှၤကညီအစ့လီၤမၢ်ညါလၢအကီးကွဲၢ်ညါဒီး ပမ့ၢ်တတဲဘၣ်နီၤ ပှၤတဲတဘူၣ်နီၤ ပမ့ၢ်တတဲဘၣ်န့ၣ် မတၤကသ့ၣ်ညါလဲၣ် ပှၤတသ့ၣ်ညါ ဘျီဒ်န့ၣ် ဒုးအိၣ်ထီၣ်ဝဲအသီတခါတခါတခါ မၢပှၤဖၢနုာ်လီၤစ့လဲၣ် လူၤပှၤဖၢနုာ်လီၤဖၢနုာ်လီၤ ပှၤဆိစ့လၢအကီးကွဲၢ်ညါနီၤ. အဃိန့ၣ်မးနီၤ ယတမ့ၢ်လၢန့ၢ်အီၤဘၣ်စ့နီတဘၣ်သ့ၣ်နီၤ. အစှၤကတၢၢ်ဒ်န့ၣ် ယတဲဒီးပှၤမ့ၢ်နၢ်ဟူဒီးလၢခံဒီး ဒ်သိးပှၤသုတဘၣ်လၢတၢ်လံၣ်တၢ်လီကအံၤတဂ့ၤမ့ၢ်ဧါနီၤ အစှၤကတၢၢ်မးနီၤ. တဲဝဲသ့ၣ်လၢအဘၣ်တၢ်သိၣ်တၢ်သီခဲလၢာ်လၢဟီၣ်ခိၣ်ဒီဖျၢၣ်နီၤ, အလံာ်အီၤလီၤဒၣ်သ့မးနီၤ. နီၢ်ကီၢ်န့ၣ် တၢ်လၢနမၤဝဲဒၣ်တၢ်ကျိၣ်စ့နီၤ transaction ကန့ၣ် နဘၣ်ဟ့ၣ်တၢ်ခိတၢ်သွဲမးနီၤ, ဒ်သိးထံကီၢ်တဘ့ၣ်တဘ့ၣ်နီၤ. အမဲရကၤပူၤန့ၣ်န့ၣ် တဟ့ၣ်ဝဲတၢ်ခိတၢ်သွဲဘၣ်နီၤ. ယဆိကမိၣ်လၢယိၤကီၢ်ပူၤနာ်က့ တဟ့ၣ်ဝဲတၢ်ခိတၢ်သွဲဘၣ်အဃိန့ၣ် အတၢ်တဘၣ်လၢတၢ်သိၣ်တၢ်သီတၢ်ဘျၢယံဘၣ်မး. ယဘၣ်ဝံၤလံ ယရှု 5000 ညါနီၤ, dollar ဒီးပှၤအခိၣ်တဂၤန့ၣ် တုၤခဲအံၤ ထီၣ်ရူတဝံၤဒံးဘၣ်, ယဘၣ်န့ၢ်မ့ၢ် Russia ဖိလီၤ, အမဲရကၤ victim လီၤ ဆဲးကျိးယၤကိးလါဒဲးလီၤ, လၢခံအဝဲဘၣ် file bankruptcy ဘၣ်ဆၣ်အဝဲကလီၤဘၣ်ထီၣ်လီၤစိၤလီၤ. အစှၤကတၢၢ်ဒ်န့ၣ်နီၤ အဝဲကလီၤဘၣ်ထီၣ်မ့ၢ်ဧါနီၤ. မုၢ်ဂၤနီၤ မုၢ်ဂၤနီၤနီၤ အဝဲန့ၣ် ဒ့မုၣ်အန့ၣ် အတဲအန့ၣ် ဖးဘၣ်မးနီၤ. အဃိန့ၣ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ ယအဲၣ်ဒိးစံးဝဲဒၣ်နီၤ ဆိဒၣ်န့ၣ် ယသးအုးလၢသုကျိၣ်စ့လီၤမၢ်နီၤ မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်နီၤ ယမၤစၢၤသုတဘၣ်နီတမံၤဘၣ်. ဘၣ်ဆၣ်ဒီးအဝဲအံၤန့ၣ်မ့ၢ်ဝဲဒၣ် ယမၤစၢၤသုတမံၤလၢယရှဲယတဲစၢၤ ဒီးပှၤလၢအမၤဝဲရှဲဒီးကသးဟ့ယၤနာ်က့ no problem နီၤ. ဘၣ်ဆၣ်ဒီးသုစ့လီၤမၢ်ညါလၢအကကွဲၢ်ညါန့ၣ်နီၤ သုကဘၣ်တဲဝဲဒၣ်မ့ၢ်ဧါနီၤ. ဒီး ယတၢ်ပညိၣ်အီၤဒ်န့ၣ်နီၤ, ဒ်သိးပကပူၤဖျဲးဝဲဒၣ်လၢတၢ်လံၣ်တၢ်လီဒ်အံၤမ့ၢ်နီၤ, ဒ်သိးပကပူၤဖျဲးဝဲဒၣ်နီၤ သးအုးစၢၤသုတပှၢ်လီၤမ့ၢ်နီၤ. အဝဲသ့ၣ်ကီး ပပၢနုာ်စ့ဝံၤဘျီကွံာ်ပှၤ ပမၤတၢ်မနုၤမးတဘၣ်လၢၤဘၣ်. ကန့ၣ်အိၣ်နီၤ, ပှၤတနီၤနီၤဖၢနုာ်စ့ဝံၤ အိးထီၣ်ကွၢ်အံၤတန့ၢ်လၢၤဘၣ်သ့ၣ်အိၣ်ဝဲဒၣ်နီၤ. မ့ၢ်တချုးန့ၣ် မိၢ်ပၢ်နာ်က့ OK နီၤ, ဒီပုၢ်ဝဲၢ် သုက share ဝဲဒၣ်နီၤ, သုက share ဝဲဒၣ်အဝဲန့ၣ် live stream ဝဲအံၤနီၤ, ဒ်သိးပှၤကသ့ၣ်ညါဝဲဒၣ် ခီဖျိလၢ scam အကလုာ်ကလုာ်အဃိန့ၣ် ပှၤကညီဖိအစ့လီၤမၢ်အိၣ်ဝဲဒၣ်အကလုာ်ကလုာ်နီၤ. ဘၣ်ဆၣ်ဒီးအဝဲအံၤန့ၣ် အဒိၣ်ကတၢၢ်လီၤနီၤ, ပှၤစ့လီၤမၢ်အါကတၢၢ်လီၤနီၤ, ပှၤဖၢနုာ်လီၤစ့လၢအကလီညါ, တကးဒံးဘၣ်န့ၣ် ဘၣ်ဒိတုၤဒၣ်လဲာ်လၢသုတၢ်အိၣ်မူအိၣ်ဂဲၤနီၤ, သုတၢ်တူၢ်ဘၣ်သ့ၣ်ဘၣ်ဒိ, သုဟံၣ်ဖိဃီဖိဘၣ်လီၤမုၢ်လီၤဖးသ့ၣ်အိၣ်, ဘၣ်တဲအါလိာ်သးသ့ၣ်အိၣ်, မံတန့ၢ်အီၣ်တဝံၣ်ဘၣ်တနီၤန့ၣ် သံကၢသံလီၤသးဒၣ်လဲာ်အိၣ်နီၤ. အဃိသတးန့ၣ်နီၤ ပှၤလၢအ recruit တၢ်သ့ၣ်တဖၣ်န့ၣ်နီၤ ဝံသးစူၤဆိကမိၣ်ထံထံ တၢ်ဝဲအံၤန့ၣ် တမ့ၢ်တၢ်ကလီကလးဘၣ်နီၤ. လၢသု recruit တၢ်အဃိန့ၣ် ပှၤဘၣ်ဒိဘၣ်ထံးဒၣ်ဒီဒူၣ်, ဒီးတချုးဒ်လၢနပာ်ဒ့ၣ်ပာ်ကမၣ်ဝဲဒၣ် ပှၤလၢအ share တၢ်ကစီၣ်ပူၤဘၣ်န့ၣ် ဝံသးစူၤနီၤ focus ဝဲဒၣ် န clients, focus ဝဲဒၣ် ပှၤလၢန recruit အီၤသ့ၣ်တဖၣ် ဒီးကျဲးစၢးမၤစၢၤအဝဲသ့ၣ်နီၤ. တဘၣ်အိၣ်ဖှိၣ်တၢၣ်ပီၣ်လၢကတဲအါတၢ်ဒီးယၤတဂ့ၤနီၤ. ဘၣ်မနုၤအဃိလဲၣ် ယမ့ၢ်တဒိကနၣ်သုဒီး ယမ့ၢ်တတဲသုဂ့ၢ်ဒၣ်လဲာ် HyperVerse, Hypernation, whatever ဝဲအံၤန့ၣ် အဂ့ၢ်အကျိၤနီၤ ဟဲထီၣ်ဝဲဒၣ် ဒီဒူၣ်လၢ YouTube လၢ Google နလဲၤနုာ်လီၤဖးနီၤ, ပှၤလၢအကျိၣ်အစ့ဟးလီၤမၢ်ကွဲးဝဲအဂ့ၢ်အကျိၤတလၢာ်ဘၣ်န့ၣ် ယတဲသုအိၣ်ဒီဒူၣ်လီၤနီၤ. အဃိသတးန့ၣ်နီၤ တၢ်ဝဲအံၤန့ၣ် တမ့ၢ်ဝဲဒၣ် ပှၤကညီ ယမၤဆါပှၤကညီ business ဘၣ်. ပှၤကညီလၢအမၤဆါပှၤကညီဖိတဝဲနီၤ, မ့ၢ်ဝဲဒၣ်တၢ်ဒုးသ့ၣ်ညါသုနီၤ. သုတကိၢ်တၢ်လၢသုကစၢ်အမံၤသၣ်အဂီၢ်တဂ့ၤ, သုကဘၣ်ကိၢ်စ့ၢ်ကီးတၢ်လၢပှၤလၢအကျိၣ်စ့လီၤမၢ်လၢအကကွဲၢ်သ့ၣ်တဖၣ်အံၤနီၤ, ဒီးသုကဘၣ် share ပျးက့ၤအီၤနီၤ, သုကဘၣ်မၤစၢၤက့ၤအီၤ တုၤလၢအန့ၢ်ဘၣ်ဝဲဒၣ်စ့မ့ၢ်နီၤ, ဒီးယတဆၢမုၢ်လၢ်ဝဲဒၣ်လၢ သုကစဲး တဲလီၤနၢ်ဝဲဒၣ်ပှၤကညီဖိသ့ၣ်တဖၣ်အံၤဘၣ်. ဘၣ်မနုၤဃိ ပှၤစ့ၡိဒီဒူၣ်လံ နကတဲဒ်လၢန business ဝဲအံၤဂ့ၤဧါ, နတဲဘူၣ်ဒံးဧါ, နတဲဘူၣ်ဒံးဧါနီၤ. ယစ့မ့ၢ်ၡိကန့ၣ် တဘၢဘၢညါန့ၣ် ဟးတဲလၢ business ဝဲအံၤဂ့ၤဘူၣ်ဒံးဧါနီၤ. ပှၤကိးလၢ scammer ဒီး တူၢ်လိာ်တသ့ဘၣ် လၢန့ၣ် ပှၤစ့ၡိလၢအကကွဲၢ်မၤတဘၣ်ယဘၣ်မ့ၢ်ဧါ. My sister and her friend, they lost her money, $11,000 နီၤ, ဒီဒူၣ်ညါနီၤ. ယဲယစ့ပာ်ခံမၢညါ ဘၣ်ဆၣ်ယတန့ၢ်က့ၤလၢၤဘၣ်နီၤ. သးတမုာ်ဘၣ်ဒ့မုၣ်ဧၢနီၤ. OK နီၤ, share မ့ၢ်အါအါနီၤ, ဒီးဟ့ၣ်ခီဟ့ၣ်နီၤလိာ်သးမ့ၢ်အါအါ ဒီးတဲသကိးပှၤလၢအစ့လီၤမၢ်ရှဲန့ၣ် တဘၣ်မဲာ်ဆှးတဂ့ၤ ပာ်ဖျါထီၣ်, သုမ့ၢ်တပာ်ဖျါထီၣ်ဘၣ်န့ၣ်နီၤ, တဘၣ်မဲာ်ဆှးတဂ့ၤ တဘၣ်ပျံၤဝဲဒၣ်လၢအဝဲသ့ၣ်တဲသုလၢပတမ့ၢ် scam ဒံးဒံးဘၣ်တဂ့ၤနီၤ, တဲတုၤလၢသုန့ၢ်ဘၣ်က့ၤစ့နီၤ, ဘၣ်သ့ၣ်သ့ၣ်မးန့ၣ် သုတန့ၢ်ဘၣ်စ့ဘၣ်, ဘၣ်မနုၤဃိလဲၣ် ပှၤလၢအပူၤကွံာ်ဒီတနံၤတန့ၢ်ဘၣ်စ့ဘၣ်အိၣ်, ဘၣ်ဆၣ်ဒီး သုဘၣ်မၤသီၣ်ထီၣ်သုကလုၢ်, သုတဘၣ်ပျံၤတၢ်ဘၣ်မ့ၢ်နီၤ. တဘၣ်ပျံၤတၢ်ဘၣ်မ့ၢ်နီၤ. အဃိန့ၣ် ပှၤလၢအ recruit သုသ့ၣ်တဖၣ်န့ၣ် pressure အီၤနီၤ, သံကွၢ်အီၤ မ့ၢ် share ပျးသုတုၤလၢသုနၢ်ပၢၢ် စ့တဖၣ်အံၤန့ၣ် လီၤမၢ်လၢကလဲၣ်, ဘၣ်မနုၤဃိပတန့ၢ်ဘၣ်က့ၤလဲၣ်, ပကန့ၢ်ဘၣ်က့ၤဆံယံာ်လဲၣ်, ပကန့ၢ်ဘၣ်က့ၤစ့ခဲလၢာ်ခဲဆ့ဧါနီၤ, ခိၣ်နၢ်မတၤလဲၣ် မၢဆဲးကျၢနီၤ, မ့ၢ်တဲလၢ family မနုၤမတၤကတိၤသကိးတၢ်ကိးမုၢ်နံၤဒီး သံကွၢ်လီၤတံၢ်လီၤဆဲးနီၤ, တဘၣ်တဲလၢမုၢ်ထီၣ်တဖျၢၣ် မုၢ်နုာ်တဖျၢၣ်လၢၤတဂ့ၤနီၤ, မ့ၢ်ဧါ. OK တၢ်ဘျုးကိးဂၤဒဲးနီၤ, မ်ယွၤဆိၣ်ဂ့ၤသုနီၤ, ဒီးမ်သုကပူၤဖျဲးဝဲဒၣ်ဒီး တၢ်ကိၢ်တၢ်ဂီၤဒ်တကလုာ်အံၤ မ်သုတဘၣ်လၢၤသုနီတဘျီတဂ့ၤနီၤ, ဒီးမ်သုကပူၤဖျဲးစ့ၢ်ကီးဝဲဒၣ်ဒီး scammer နီၤ, လၢညါန့ၣ်နီၤ ပဘၣ်စံးဒၣ် ပူၤဖျဲးပူၤဒုၣ်ပူၤဒါမ့ၢ်ဧါနီၤ, အီၣ်ကူအီပှဲၤပူၤဒုၣ်ပူၤဒါခဲအံၤဘျီန့ၣ် ပဘၣ်စံးဝဲဒၣ် ပူၤဒုၣ်ပူၤဒါအီၣ်ကူအီပှဲၤပူၤဖျဲးဒီး scammer တၢ်လံၣ်တၢ်လီတၢ်လီတၢ်ဝ့ၤဟဲလၢကလံၤကျါအကလုာ်ကလုာ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးနီၤ, တၢ်ဘျုးကိးဂၤဒဲးနီၤ. Just go beat his ass. No, နစ့လီၤမၢ်လံခဲကနကလီၤဘၣ်လၢထီၣ်ဘှဲကမၤကန့ၣ်တဂ့ၤနၢ်ဟူဧါ. Good night, everyone. Good night နီၤ, ပှၤကညီန့ၣ် တၢ်ကဘၣ်သူၣ်အီၤမးကသ့ၣ်ညါလီၤက့ၤအသး. OK, တၢ်ဘျုးကိးဂၤဒဲးနီၤ, နၤလၢအဂ့ၤ မ်ယွၤဆိၣ်ဂ့ၤသုကိးဂၤဒဲးနီၤ, ဟ့ၣ်အ thumbs up ကွဲးလီၤ comment subscribe စ့ၢ်ကီးလၢ channel ဖီလာ်, ကထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ. တဲအီၤအိၣ်ခိးတကဲလၢၤဘၣ်နီၤ, မၤမံချ့နီၤ. ထီၣ်ဘးလၢခံကကွဲၢ်ညါနီၤ, about 2 million နီၤ, တစှၤဘၣ်နီၤ. Life insurance န့ၣ် တမ့ၢ် scam ဘၣ်နီၤ. ယခိၣ်မူနၢ်မူလၢ